ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်, တဟါညါယကတဲန့ၢ်သုတၢ်လၢပျၢၤသီတယုၢ်, တၢ်လၢပျၢၤတယုၢ်ဒီး ဘၣ်ဃးဝဲဒၣ်လၢမိၤဆိ, ဘၣ်ဃးဝဲဒၣ်လၢ ဘီၣ်သိၣ်အၢ ဘီၣ်သိၣ်သီ, ဘီၣ်သိၣ်ဝံနါနီၤ. အဃိန့ၣ် ယအဲၣ်ဒိးတဲလၢပှၤလၢကနၣ်တၢ်လီၤပျံၤမ့ၢ်တဘူၣ်ဘၣ်န့ၣ် တလိၣ်ကနၣ်ဘၣ်နီၤ, လဲၤကပာ်ဆိသ့လီၤ. ဃုကနၣ်တၢ်လၢပျၢၤလၢအဂၤဂၤအိၣ်လီၤနီၤ. အဝဲကကဲထီၣ်တၢ်ကီတၢ်ခဲလၢသုဂီၢ်နီၤ သုမ့ၢ်ကနၣ်န့ၣ်. ဒီးတၢ်တဲတယုၢ်အံၤနီၤ အခိၣ်တီန့ၣ် တဲဝဲဒၣ်ကျိချံသၢဖျၢၣ်ဒီးဘီၣ်သိၣ်သၢဒု. ပတတဲအါတဲစှၤလၢၤဘၣ်, ပကလဲၤလၢတၢ်လၢပျၢၤလီၤနီၤ. တၢ်တဲဝဲလၢပျၢၤတဘျီ, တၢ်လၢပျၢၤတယုၢ်ဖးယံာ်က့လံနီၤ. အဃိန့ၣ်ဒုး မ့ၢ်သုနာ်တနာ်ဒုးတဲတဘၣ်ဘၣ်နီၤ. တၢ်လၢပျၢၤတယုၢ်အံၤဒုး ကိၤလၢညါကကျိပၢၢ်ထီၣ်သီသီ ကျိနုာ်လီၤလၢပှၤကညီကီၢ်ပူၤဆိဆိန့ၣ် ကျိတခိၣ်တခိၣ်အပှ့ၤဒိၣ်မး, ဒီးနကန့ၢ်အီၤတခိၣ်တခိၣ်သ့ၣ် ကျိချံတဖျၢၣ်တဖျၢၣ်သ့ၣ်ကီဒိၣ်မးနီၤ. ကိၤလၢန့ၣ်န့ၣ်အကိၤန့ၣ် တၢ်တဲဝဲဒၣ်လၢ သဝီတဖျၢၣ်အပူၤန့ၣ်နီၤ, ကစၢၢ်ခိၣ်သဝီတဖျၢၣ်န့ၣ် လၢမုၢ်ထီၣ်တကပၤန့ၣ် နကဘၣ်လဲၤဝဲဒၣ်မုၢ်ထီၣ်ဒီးမုၢ်နုာ်ဒုး နကဘၣ်လဲၤမံလၢကျဲတသီခံသီညါ နမ့ၢ်လဲၤဟး ကစၢၢ်ခိၣ်သဝီတဖျၢၣ်န့ၣ်န့ၣ်နီၤ, ပှၤထံဖိကီၢ်ဖိဒူဖိသဝီဖိသ့ၣ်တဖၣ်န့ၣ် ဃုအီၣ်ဃာ်အီၣ်လုၢ်အီၣ်သးသမူလၢတၢ်ဆဲးတၢ်ခးအိၣ်နာ်က့န့ၣ် တသူကျိဘၣ်, အဝဲသ့ၣ်ကျိတအိၣ်ဘၣ်. အဝဲသ့ၣ်သူဝဲလီၤလၢချံၣ်လၢပျၢ်နီၤ, တၢ်စုတၢ်ကဝဲၤအဒိၣ်ကတၢၢ်ဒုးချံၣ်သ့ၣ်ဒီသ့ၣ်လီၤ. ဒီးလၢသဝီတဖျၢၣ်န့ၣ်အပူၤန့ၣ် ဖါတံၢ်အိၣ်တဂၤ, ဖါတံၢ်တဂၤန့ၣ် အဖိခွါအိၣ်ခံဂၤ, ဖါတံၢ်တဂၤန့ၣ် ကဲဝဲဒၣ် အမါဒုးသံလံနီၤ, အကစၢ်အိၣ်တဂၤန့ၣ်လီၤ. ဖါတံၢ်တဂၤအံၤကဲစ့ၢ်ကီးမိၤဆိဖးဒိၣ်လီၤနီၤ, ဖါတံၢ်တဂၤအံၤဒီးသဝီသးပှၢ်န့ၣ် ရ့လိာ်သးဘူးဘူးလီၤ. ဟးဃုခးအီၣ်တၢ်သ့ၣ်န့ၣ် ဃုခးဘၣ်တကိးလီၤ. လီၤဒုးဘၣ်တနံၤန့ၣ် ဖါတံၢ်တဂၤန့ၣ်န့ၣ် လဲၤဃုခးအီၣ်ဝဲဒၣ်ဒီးကွဲထီၣ်လိာ်သးဒီးသဝီသးပှၢ်န့ၣ်, မ့မ့ၢ်အဖိခွါခံဂၤဒုးအိၣ်လၢဒၢးလီၤနီၢ်ဆံး, အဖိခွါအသဒါတဂၤန့ၣ် အမံၤလၢ ကၠီၤဘူတီၢ်နီၤ, အဒိၣ်တဂၤန့ၣ်ဒုးအမံၤတအိၣ်ဘၣ်, တၢ်တတဲဖျါဝဲအမံၤဘၣ်. ဖါတံၢ်တဂၤန့ၣ် လဲၤဝဲဒီးသဝီသးပှၢ်န့ၣ်, လဲၤဃုခးအီၣ်တၢ်န့ၣ် လဲၤမံဝဲလၢကျဲန့ၣ်ခံသီညါ, လဲၤဃုခးအီၣ်ထိးမံၤဧါ, လဲၤဃုခးအီၣ်တၤဟိတၤဃီဧါ, ဒီးတၢ်တဲလၢအဝဲနၢ်ဟူဝဲဒၣ်လၢမုၢ်နုာ်တကပၤန့ၣ် ပှၤခးကျိသီၣ်တထံၣ်လီၤနီၤ, သီၣ်ထါ လီၤဒီးအဝဲတဲလိာ်သးဒီးသဝီသးပှၢ်န့ၣ်နီၤ, တၢ်အံၤလၢ ဒီပုၢ်ဒီဝဲၢ် သဝီဖိလၢမုၢ်နုာ်တကပၤဒုး အဝဲသ့ၣ်ကျိအိၣ်လံကါအံၤဒုး ကိညၢ်ဝဲတစဲးနီၤ, ဝဲဒုးပတဝီဒုး ခါဆူညါဒုးဆၢမုၢ်လၢ်လၢကျိကအိၣ်က့နီၤ တဲဝဲ. တဲဝဲကန့ၣ်ဝံၤဒီး တဲလိာ်သးဘၣ်နၢ်ဘၣ်နၢ်န့ၣ် ဟဲက့ၤဝဲန့ၣ် အန့ၣ်တဘျီဒုး ဖါတံၢ်တဂၤန့ၣ် လုၢ်ဒိၣ်ထီၣ်အဖိခွါန့ၣ် မၤလိဝဲလၢ မိၤဆိတၢ်ဃုဆဲးအီၣ်ခးအီၣ်တၢ်ဒၢအီၣ်ဘီၣ်သိၣ်သ့ၣ်လၢ မၢသူ မၢလၢအကနၣ်အ့ၣ် အကနၣ်ကၠူ ဒ်သိးလၢပှၤဒိးပှၤဆဲးသံဆဲးခး ဖီၣ်န့ၢ်ဘီၣ်သိၣ်ယါနီၤ. ဒီးဖိခွါလၢအဆံးတဂၤန့ၣ်ဒုး ပၢ်လဲၤတဖံးလဲၤတဖံး လဲၤတထါလဲၤတထါလီၤနီၤ. ပၢ်ယူၤထံယူၤထံ ပၢ်ထီၣ်သ့ၣ်ထီၣ်သ့ၣ်လီၤနီၤ. ဖိခွါဆံးတဂၤန့ၣ် မၤသးဒ်သိးသးအိၣ်ဝဲဒၣ်တၢ်ဘၣ်ဃးလၢမိၤဆိဒိၣ်မး. မ့မ့ၢ်လၢအဝဲၢ်တဂၤန့ၣ်ဒုး တမိၣ်သးဟးပှၢ်ပူၤကြီကြီဘၣ်နီၤ. ဃုအီၣ်တၢ်ဒုးဃုအီၣ်နာ်က့ တဟးဝဲကြီကြီဘၣ် တဘျီတခီလီၤ. ခးချံၣ်ဒုး မ့ၢ်ထိၣ်သတြီၤဒီးအပုၢ်လၢကၠီၤဘူတီၢ်ဒုး ကွၢ်ဝဲဆၢကွၢ်နီၤ. အပုၢ်ဒုးစုဒ့ဘျၢဒိၣ်ဝဲသ့ၣ်. တၢ်တဲဝဲလၢကၠီၤဘူတီၢ်န့ၣ် နီၢ်ကီၢ်ဒုးယကိးအမံၤလၢကၠီၤဘူတီၢ် ကၠီၤဘူတီၢ်နီၤ. နာ်က့န့ၣ် ပှၤကိးဝဲအမံၤအီၤလၢ ဒံၣ်ဘူတီၢ်နီၤ. အဃိန့ၣ် ဒံၣ်ဘူတီၢ်ဒုးဆူၣ်တလၢတက့ၢ်နီၤ. ယကကိးလၢကၠီၤဘူတီၢ်လီၤနီၤ. ဝဲ တယံာ်တမီၢ်ဘၣ်ဒီး ကၠီၤဘူတီၢ်အပၢ်န့ၣ် ကိးဖှိၣ်ဝဲအဖိခွါခံဂၤန့ၣ် အဖိခွါလၢအဒိၣ်တဂၤဒုးဒီး ဆီဟံၣ်ဆီဃီအိၣ်ဒီးဟံၣ်ဒီးဃီလံနီၤ. တဲဝဲဒၣ်ဖိခွါဧၢနီၤ, ဖိခွါဒိၣ်ဖိခွါဆံးဧၢ, ပၢ်ဒုးတမ့ၢ်လၢကအိၣ်ဘူးဒီးသုယံာ်ယံာ်လၢၤဘၣ်အဃိန့ၣ်, သုမ့ၢ်အိၣ်က့ၤဒီး အဲၣ်လိာ်ကွံလိာ်သုသး, ကဟုကယာ်လိာ်သုသး, ကွၢ်ထွဲလိာ်သုခံဂ့ၤဂ့ၤ. လီၤဒုးကၠီၤဘူတီၢ်အကၠီန့ၣ်တဲဝဲဒၣ် ဒီးပၢ်ဒီး ဒ်သးမ့ၢ်ဝဲၢ်တဂၤအသိးဒုး သးကမၤဂ့ၤကတၢၢ်လီၤ. သးကဘၣ်ကွၢ်ထွဲက့ၤသးပုၢ်လီၤ. ကၠီၤဘူတီၢ်စ့ၢ်ကီးနီၤ, ဒ်သိးသးမ့ၢ်ပုၢ်ဒုး ဒ်သိးသးကၠီတဲတၢ်ဒုးသးကကနၣ်လီၤ တဲဝဲ. အပၢ်ဒီးမ့ၢ်ဒ်န့ၣ်ဒုးသးသးမုာ်လီၤမး, သးသံသးသးမုာ်လီၤ. န့ၣ်တဘျီဒုး တယံာ်တမီၢ်ဘၣ်ဒီးအပၢ်န့ၣ်သံနီၤ. အပၢ်သံလီၤဒုး ကၠီၤဘူတီၢ်န့ၣ် အိၣ်ဂ့ၤဝဲဟံၣ်တဖျၢၣ်တဂၤနီၤ. တၢ်အကၠီဒုးထီၣ်ပှၢ်လံမး, ထီၣ်ပှၢ်လီၤဒုး လဲၤတ့အိၣ်ဟံၣ်လီၤဆီဒီးအမါ လီၤကၠီၤဘူတီၢ်န့ၣ် အိၣ်ဃုခးအီၣ်တၢ်ကန့ၣ်မးမးနီၤ. တၢ်တဲတဘျီန့ၣ် အဝဲလဲၤထီၣ်ဝဲဒၣ်ကွဲနီၤ. လဲၤထီၣ်ဝဲဒၣ်ကွဲဒီးတၢ်န့ၣ်န့ၢ်ဝဲ ဝၣ်ပီၤန့ၣ် ခံပီၤမ့ၢ်သၢပီၤနီၤ. တၢ်တဲလၢဝၣ်ပီၤန့ၣ် ပှၤဘၢၣ်ဝဲ တပီၤဃီလီၤနီၤ, ပှၤဘၢၣ်ဝဲခံကမဲာ်ယါန့ၣ်နီၤ. ခံပီၤန့ၣ် နဘၣ်ဝံကွဲကၠီပှဲၤပှဲၤဒုးဖးနးယါနီၤ. အဝဲထီၣ်ဝဲန့ၣ်လီၤဒုးဟဲက့ၤဝဲန့ၣ်, ဟဲက့ၤလီၤအါတဝီပူၤန့ၣ် မုၢ်ဂၤအိၣ်ဒီးဖဲန့ၣ်တဂၤနီၤ. မုၢ်ဂၤတဂၤန့ၣ် ဘၣ်ကဒီးလၢအခီၣ်ဒ့ညီထီၣ်အလိၣ်ဘၣ်ကွဲကၠီယဲနီၤ. အဝဲဒၣ်ကဘၣ်ဖှူဝဲဒီး ကိးဝဲဒၣ် မီကျီၢ်ဘ့ၣ်ဒီးကွဲကၠီမ့ၢ်ဖှူဝဲန့ၣ် တဲဒၣ်ကဘျါနီၤ, ကယီဝဲဒီး ဆ့ဖိကွ့အလၣ်မ့ၢ် တၢ်သ့လၢအူဘၣ်လၢဆွဲတကဲးတမှဲၤနီၤ, သ့ဂံၢ်ဝၣ်ကၠီ. မုၢ်ဂၤန့ၣ်လိၣ်ဘၣ်ဝဲလီၤဒီး မုၢ်ဂၤဃုပှၤတၢ်တအိၣ်နီတဂၤဘၣ်, ဘၣ်ကဒီးလၢကၠီဘူၣ်ထီၣ်လဲၤထီၣ်ကွဲဒီး ဟဲက့ၤလီၤဒီးဟ့ၣ်လီၤဝဲမုၢ်ဂၤန့ၣ်တပီၤန့ၣ်, ပှၢ်မုၢ်ဂၤန့ၣ်ဒုးသးခုဝဲရၣ်နီၤ. မုၢ်ဂၤန့ၣ်ဒီးတၢ်န့ၣ် အဖိမုၣ်အိၣ်ဒီးတဂၤအံၤ ဒိၣ်တၢ်ဂ့ၤညါနီၤ. လၢမုၢ်ဂၤန့ၣ်တဲဝဲကၠီဘူၣ်ထီၣ်န့ၣ် ဖိဒိၣ်နီၤ, နဂၤဂ့ၤညီလၢနကဲယမါတဲဝဲ, နဟးဃုအီၣ်တၢ်ဘၣ်ဒီး နဟဲဒုးအီၣ်ညါမးမးတဲဝဲ. ကၠီဘူၣ်ထီၣ်တဲညါဧၢ, ဟးတဲနၢ်ကၠိထဲကန့ၣ်တဂ့ၤ, ပှၤကၢ်သိးသးဒုး ပှၤပိာ်မုၣ်အဲၣ်တကဲဘၣ်တဲဝဲ. ကၠီဘူၣ်ထီၣ်န့ၣ် ပှၤကညီဒိၣ်တၢ်ဖျါကိးကလံၣ်ယါန့ၣ်နီၤ. ဒိၣ်တၢ်တဂ့ၤအါဘၣ်, ပှၤကညီလၢဒိၣ်တၢ်ဖျါမး အိၣ်တကလုာ်မး, မ့ၢ်ဘၣ်သုဒီးဝံသးစူၤလီၤနီၤ, တမ့ၢ်လၢယတဲဆါသုဘၣ်နီၤ. ဒိၣ်တၢ်မဲာ်သၣ်မၤလ့ကံလီၤဂာ်လၢနထိမး နထိတနုာ်ဘၣ်, ပှၤကညီကန့ၣ်နီၤ, လါဘ့ၣ်ကျါ န့ၣ်လီၤဒုး မုၢ်ဂၤတဲလိာ်ကွဲအီၤယါန့ၣ်လီၤမးနီၤ. လီၤဒုးအဝဲက့ၤ, က့ၤလီၤဒုး မုၢ်ဂၤတဲလိာ်ကွဲဘၣ်အီၤလီၤဒီးနီၤ, အဝဲက့ၤဆိကမိၣ်ဝဲမုၢ်ဂၤဖိမုၣ်လဲၤလိာ်နၤ ကၠီဘူၣ်ထီၣ် ကၠီဘူၣ်ထီၣ်, က့ၤဆိကမိၣ်ဝဲဒၣ်အံၤ မုၢ်ဂၤအံၤ တဲလိာ်ကွဲတၢ်ခါအံၤဒုး သးဘၣ်လဲၤဃုအီၣ်န့ၢ်အီၤတၤဟိဒုဧါသ့ၣ် သးကဘၣ်လဲၤဒုးအီၣ်မ့ၢ်အါကဲး, ဘၣ်နကၣ်န့ၣ် ကဘၣ်သးသးဒီးအဖိမုၣ်ဧါဒီးနီၤ. တၢ်လၢပှၤပိာ်ခွါယၤန့ၣ် အတက့ၢ်ကန့ၣ်နီၤ, တၢ်လၢပှၤပိာ်ခွါတၢ်လဲၤခီဖျိန့ၣ် ပှၤမ့ၢ်မ့ၢ်အီၤတကဲးတကဲးန့ၣ် ပှၤလဲၤကျီကၠီပှၤနီၢ်မုာ်မးနီၤ, ပအိၣ်လၢကစၢၢ်ခိၣ်န့ၣ် ပှၤဖိမုၣ်ကနီၤမ့ၢ်အိၣ်န့ၣ် လဲၤကျီကၠီပှၤနီၢ်မုာ်မး ပှၤတဲဝဲ. အန့ၣ်ဘျီဝဲလဲၤဃုခးအီၣ်တၢ်ဒီး ခးဝဲန့ၣ်နီၤ, လဲၤခးဝဲလၢချံ လဲၤဆဲးဝဲလၢဘီလီၤ. အတၢ်န့ၢ်ကဒီးလၢတမီၢ်တဒုနီၤ, တမီၢ်ပှၤတနီၤကိးဝဲလၢတခံဘီဧါ, တၤဟိဧါနီၤ. ဟဲက့ၤကၠီဝဲန့ၣ်, ဟဲက့ၤတွံၢ်ဝဲကရဲကရဲလီၤဒီး ကူလီၤကါလီၤဒီး လဲၤဒုးအီၣ်ညီမုၢ်ဂၤဒီး အကံၣ်ဒုၣ်တကပၤဒ်န့ၣ် ပှၢ်မုၢ်ဂၤကိးညီလၢမၤသွါဒီးနီၤ. အန့ၣ်တဘျီဒီး မုၢ်ဂၤဒီးအဖိမုၣ်အိၣ်လၢခါပူၤဒုးမဲာ်ဆှးနီၤ, တၢ်မုၢ်ကနီၤဒီး နမိၢ်အစးနၤဒီးပှၤပိာ်ခွါကၢ်န့ၣ်နီၤ, တၢ်လၢပှၤလၢပျၢၤတကသူၣ်ဒုးမဲာ်ဆှးဆူၣ်လီၤနီၤ. အန့ၣ်တဘျီတၢ် ကၠီဘူၣ်တီၢ်န့ၣ်ဟဲက့ၤလီၤဒီး မုၢ်ဂၤန့ၣ် မၢဝဲ အဝၤလဲၤတလိၣ်ဝဲကၠီဘူၣ်တီၢ်န့ၣ်နီၤ. လဲၤတဲလီၤဒီး အၢၣ်လီၤအီလီၤလိာ်သးဒီး မုၢ်ဂၤန့ၣ် အဖိမုၣ်သ့ၣ်နာ်က့ အဲၣ်ဝဲလီၤနီၤ. ကၠီဘူၣ်တီၢ်ဒုးဒိၣ်တၢ် မ့ၢ်ကိးကျံနာ်က့ဒုး ကွၢ်ဝဲလၢအတၢ်ဖံးအီၣ်မၤအီၣ် တၢ်ပာ်သူၣ်ပာ်သး တၢ်လဲၤတၢ်က့ၤနီၤ တၢ်ခုတၢ်ဆှါဒီးအဲၣ်ဝဲ, အဲၣ်ဝဲလီၤ ကၠီဘူၣ်တီၢ်န့ၣ် လုၢ်အီၣ်ဝဲအမါန့ၣ် လုၢ်အီၣ်ဝဲအမါလၢ တၢ်ဃုခးအီၣ်တၢ်လီၤ. ဒီးအီၣ်ဘၣ်ယံာ်လီၤနီၤ. လဲၤဃုခးအီၣ်မ့ၢ်န့ၣ်ဒီး က့ၤဆါဝဲ ပှၤသူဝဲလၢက့ဃံက့ညၣ်နီၤ လၢပျၢၤန့ၣ်, က့လၢတနီၤနီၤအပူၤဟိတိကျိမးတခါမး ပှၤသူဝဲယံာ်တၢ်ခါန့ၣ် ကၠီဘူၣ်တီၢ်မၤကန့ၣ် ယံာ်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 ဒီး တၢ်တဲဝဲတဘျီန့ၣ် အမါအိၣ်, အမါအိၣ်ဝဲလဲၣ် အမါဒၢထီၣ်ဝဲန့ၣ်နီၤ အမါအိၣ်ထီၣ်ဝဲဒၣ်အဟုအသး အန့ၣ်တဘျီဒုး အဝဲတဲအမါန့ၣ်နီၤ, တဲဒၣ်မုၢ်ပှၢ်ဧၢ, သးကလဲၤဃုခးအီၣ်တၢ်ဒ်သိးညီနုၢ်လီၤမးနီၤ, တနံၤညါအံၤ သးကဟဲက့ၤကနီၤကၢ်တကဲး သးကလဲၤယံၤထီၣ်တကဲး, သးကလဲၤကွၢ်လိာ်ကွဲတဒၢခံဒၢမးတဲဝဲ, အဃိန့ၣ် နမ့ၢ်ဟးဃုအီၣ်ဃးအီၣ်နာ်က့ဟံၣ်ခီၣ်ထံးဒီး လဲၤကီယံၤယံၤတဂ့ၤ, ဟးနၢ်ကၠိတဂၤတဂ့ၤတဲဝဲ တၢ်လၢပအိၣ်တၢ်လီၢ်ကစၢၢ်ကျါအံၤ တဲဝဲဒၣ်အိၣ်ဒီးတၢ်ဒူ အိၣ်ဒီးတၢ်ကိၤ အိၣ်ဒီးခ့ယုၢ် အိၣ်ဒီးခ့ဘှ့နီၤ, အန့ၣ်တဘျီဒီးအမါဒီးကနၣ်ဝဲအီၤန့ၣ်နီၤ, ဒီးအဝဲကလဲၤတၢ်ဒီးတနီၤကွၢ်လီၢ်ခံဘၣ်နီၤ, မ့ၢ်တၢ်အီၣ်ဒ်သိးပဲသ့ၣ်အိၣ်ဒံးဧါ ညၣ်ဃ့သ့ၣ် တၢ်ညၣ်ဃ့သ့ၣ်တကွၢ်ဝဲယံၤဘၣ်, အဝဲလဲၤပူၤလီၤဒုး လဲၤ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 မုၢ်ဃ့ၢ်လီၤလီၤဒီးအမါန့ၣ် ကွၢ်တၢ်အီၣ်န့ၣ်, ကဖီန့ၢ်အဝၤတၢ်န့ၣ် တၢ်အီၣ်တအိၣ်နီတမံၤလၢၤဘၣ်လီၤဒုး ဆိကမိၣ်ဝဲကီအံၤနီၤ, တၢ်အံၤဒုးဆိကမိၣ်ဒုး ဆိကမိၣ်ဟုဒုး ဟံၣ်ဖးလၢ်အိၣ်တဘ့ၣ်နီၤ, မ့ၢ်ဖီအီၣ်ဒုးသ့ဝဲလဲၣ်အဟုဒီး, လီၤဒုးဒွးတၢ်ကဘၣ်လဲၤဃုအီၣ်တၢ်ကဝဲၤအီၣ်တစဲးဖဲထံကျိပူၤနီၤ, ထံကျိဒီးဟံၣ်န့ၣ် ဘၣ်လဲၤလီၤဝဲဖးယံာ်ညါနီၤ, ထံကျိဖိတဘိန့ၣ် ဘၣ်လဲၤကဝဲၤအီၣ်ဘၣ်ဂ့ၤမးနီၤ, ပၢၢ်ဘီကျိ ပၢၢ်ဘီကျိဘၣ်ကိးဝဲ လီၤဒုး လဲၤဝဲန့ၣ် ကၠီထီၣ်ဒီးသွံတဘ့ၣ်ဒီးကုၢ်တဖျၢၣ်လီၤဒုး တချုးလၢအလဲၤကဝဲၤအီၣ်တၢ်ဘၣ်န့ၣ် ကံၢ်အီၤဆိတၢ်ဒိး ကံၢ်ဝဲကံၢ်ကူၣ်ဒီးမ့ၢ်ဂ့ၤ ဟီၣ်တိၢ်ပျိမ့ၢ်ဂ့ၤ ကံၢ်ဝဲကံၢ်ဝဲကံၢ်ဝဲလီၤဒုး ပှဲၤညီကုၢ်ဘိတဖျၢၣ်နီၤ, လီၤဒုးဝၢ်လီၤကဝဲၤ, ကဝဲၤကဝဲၤကဝဲၤလီၤဒီး ကဝဲၤဝဲဒီးတဟါနီၤ တၢ်န့ၣ်ဝဲသ့ၣ်နီၤ တတိၢ်ဖိဒုး မ့မ့ၢ်လၢကၠီၤဘူၣ်တီၢ်ဒုးဟဲက့ၤနီၤ ဟဲက့ၤလီၤမါတဂၤလီၤမၢ်သူၣ်ဘၣ်ဘၣ်န့ၣ် ဃုဝဲတဘၣ်ဘၣ်နီၤ တနီၤလဲၤကွၢ်လၢထံကျိပူၤယံၤဘၣ် ဃုဝဲတဘၣ်ဘၣ်လီၤ လဲၤကးဝဲလၢအမိၢ်အပၢ်ဒီး အမိၢ်အပၢ်တဲအီၤဒီး နတၢ်ကဟးတပူၤပူၤကလဲၤအိၣ်ကိးပှၤကညီလၢသဝီပူၤတဂၤဂၤလၢ်သ့နီၤ ဃုဝဲတဘၣ်ဘၣ် အမိၢ်အပၢ်အမံၤပှၢ်န့ၣ် ဃုကၠီၤယဲတဘၣ်ဘၣ်နီၤ န့ၣ်တဘျီတၢ် ကၠီၤဘူၣ်တီၢ်ဟဲက့ၤမံနၤမံတန့ၢ်ဘၣ်နီၤ ကိးဂီၤဒၣ်လၢအမါဂီၢ်ဂ့ၤမး မါတဂၤဒီးလဲၤဖဲလဲၣ် ယမၢလီၤတၢ်မူနီၤဒီး ယတဟးနၢ်ကိၤတဂ့ၤဒီး နီၢ်ဒုးကွၢ်ဝဲအမါန့ၣ် ဖီမ့ၤမံလံနီၤ ကွၢ်ဝဲတၢ်သူၣ်ဟီၣ်ဘီၣ်ဒုးတအိၣ်ဘၣ်နီၤ အမါဂၤဒီးလဲၤဖဲလဲၣ် အဝဲနီၣ်ထီၣ်က့ၤသးအီၤ တၢ်အံၤတၢ်အံၤ တၢ်အီၣ်တအိၣ်နီတမံၤဒီး ယမါလဲၤဃုအီၣ်နၢ်ကၢ်ဒ့ၣ်ဖိညၣ်ဖိဧါသ့နီၤ နာ်က့ဒုးမုၢ်နၤယီၤလံဒီးယကမံလီၤ ယမါဒုးကဟဲက့ၤတၢ်လၢ်သ့နီၤ ထံၣ်ညါန့ၣ်အဝဲမံနီၤ လဲၤဃုခးအီၣ်တၢ်ဒီးလီၤဘှံးလီၤတီၤဟဲက့ၤဒီးကဲဒီး တၢ်သွံၣ်တၢ်ကၠီၤနီၤ လဲၤခးတၢ်ဒီးဘၣ်ဟဲက့ၤယီၤဝဲဒၣ် အဝဲကူးလီၤကၢ်လီၤဝဲလီၤ ကတဲာ်ကတီၤဝံၤလီၤ သ့ကဆှီဝံၤလီၤမံ မုၢ်ဆ့ၣ်ထီၣ်လီၤဒီးအမါတဂၤတဟဲက့ၤဒံးဘၣ်နီၤ တၢ်ဂ့ၤတၢ်ကီလဲၣ် ဘျီဒုးလဲၤကိးဝဲအကၠီလီၤဒုး ထံၣ်ညါန့ၣ်လဲၤဃုဝဲဒၣ်အမါန့ၣ်နီၤ အကၠီဒီးလွဲယံၤလီၤ မ့မ့ၢ်အနီၢ်တဂၤန့ၣ်အီၤဒုး ဖိအိၣ်တဂၤခံဂၤထီၣ်အံၤလံနီၤ ကၠီၤဘူၣ်တီၢ်အကၠီ အဖိန့ၣ်အိၣ်တဂၤခံဂၤအံၤလံ လဲၤလီၤဒုး တချုးလၢလဲၤလီၤတုၤလၢ ဒ်လဲၣ် ထံကျိပူၤဒံးဘၣ်န့ၣ် လဲၤတုၤဆိလၢ အကၠီအကျိး ဒ်သိးလၢအကၠီန့ၣ်သူၣ်တၢ်အကျိးယါန့ၣ် လီၤဒုးအကၠီတဲအီၤဒီး ဒ့ခွါဒီး ပကလဲၤဘ့ၣ်အီၣ်ဆိဒ်မုၢ်သၣ်ဖျၢၣ်ခံဖျၢၣ်လဲၣ် တဲဝဲ ပလဲၤဒီးပအီၣ်လိာ်ကွဲလၢကျဲတက့တက့တဲဝဲ ဒီးကန့ၣ်ဒီးကန့ၣ် အကၠီလဲၤဘ့ၣ်ဝဲဒ်မုၢ်သၣ်ခံဖျၢၣ်လီၤဒုးဒီး တဲတီသၣ်ခံဖျၢၣ်လီၤဒုး လွဲ ကၠီဝဲတဂၤခံဖျၢၣ်န့ၣ် လဲၤအီၣ်ဝဲလၢကျဲခီခီ တနံၤတၢ်ခီခီနီၤ ဒီပုၢ်ဝဲၢ်ခံဂၤန့ၣ် အဲၣ်လိာ်သးဂ့ၤမး လဲၤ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 လီၤတုၤလၢထံကျိပူၤန့ၣ် အဝဲထံၣ်လၢအမါန့ၣ် အကုတဖျၢၣ်န့ၣ် အပူၤန့ၣ်ပှဲၤမးဒီး ကံကူၣ်ဒီးပှဲၤမးဒီး ဟီၣ်တိၢ်ပျိၢ်နီၤ အ့ ဒီးယမါတဂၤဒီးဟဲဃုအီၣ်တၢ်လၢ ဟဲလၢမဟါလံမး တၢ်အံၤဘၣ်ဒီး ဘျီဒုးဝဲဃုအမါန့ၣ် ဃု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 လီၤဒုးလၢမဲာ်ဝါခိၣ်တတီၤန့ၣ် ထံၣ်ညါဝဲအမါန့ၣ် မံနီၤပဲလဲၣ်လၢ်နီၤ လီၤလဲၤဂီၤဘူးဒီဘူးဒီလီၤကွၢ်ဝဲအမါတဂၤဒုး တၢ်ဖှီပသ့အမဲာ်သၣ်န့ၣ်ဒီး မၤသးလီၤဂာ်ဒ်သိးလၢပှၤကညီအစုမဲာ်လၢအထီနီၤ လီၤဂာ်ဒ်သိးဘီၣ်သိၣ်အံၤ လီၤဂာ်ဒ်သိးပှၤကညီအံၤနီၤ အမါဂၤသံလံနီၤ လီၤဒုးကွၢ်ဝဲ ကၠီၤဘူၣ်တီၢ်ဒုးကွၢ်လၢထံၣ်လီၤသးဘၣ်ဒိညါနီၤ ကစၢ်အ့ဒီးအဖိဒီးလီၤလဲၤလၢကၠီနီၤ အဖိသံပၠး အမါဒီးဒၢဒီး အန့ၣ်ဘျီဒုး အဝဲတဲဒၣ်ကၠီန့ၣ်နီၤ တဲဒၣ်ကၠီဧၢ တၢ်ဝဲအံၤဒုးတၢ်မနုၤလဲၣ်တဲဝဲ တၢ်မနုၤမၤဆါပသ့သးမါတဘၢဘၢအံၤလဲၣ် တၢ်မၤတၢ်တခါအံၤလီၤဂာ်လၢပှၤသူၣ်က့သးကါမၤတၢ်အီၤလဲၣ် ဘျီအကၠီတတဲနီတမံၤဘၣ် အကၠီန့ၣ် အကွၢ်ထီၣ်ကွၢ်လီၤတၢ်လီၤလၢမဲာ်ဝါခိၣ်န့ၣ် အထံၣ်ဝဲတၢ်ခီၣ်လီၢ်တခါ တၢ်ခီၣ်လီၢ်တခါန့ၣ် အိၣ်ဝဲ 12 ပူၤ လီၤဂာ်လၢပှၤကညီခီၣ်လီၢ်က့ လီၤဂာ်လၢပှၤမံၤပီတဃာ်ခီၣ်လီၢ်ယ့ လီၤဂာ်ဝဲလၢဘီၣ်သိၣ်အခီၣ်လီၢ်ယ့နီၤ အန့ၣ်တဘျီဒၣ် အကၠီတဲအီၤအံၤနကွၢ်စၢ်ဝဲနီၤ ပှၤခီၣ်လီၢ်ဝဲအံၤဒုးမ့ၢ်မတၤလဲၣ် တၢ်ခီၣ်လီၢ်တခါန့ၣ် တထံၣ်ဝဲအတၢ်ဟဲဘၣ် တထံၣ်ဝဲအတၢ်က့ၤဘၣ်နီၤ ထံၣ်လီၤဝဲတကွဲးဒီးတကွဲးလီၤနီၤ အိၣ် 12 ပူၤန့ၣ် န့ၣ်ဘျီဒီးကၠီဘူၣ်တီၢ်န့ၣ် တဲဝဲဒၣ် တၢ်အံၤဒီးမ့ၢ်သးကဲဝဲဒၣ်မိၤဆိဒီးသးဃုခးအီၣ်တၢ်ဒီး ထံကစၢ်ကီၢ်ကစၢ်သ့ၣ်ကွၢ်သးတမုာ်ဘၣ်ဒီး မၤအၢက့ၤလၢသးဖိသးမါနီၤ အကၠီဒီးတဘၣ်ဆိကမိၣ်နးကိၤတၢ်ကန့ၣ်တဂ့ၤနီၤ တၢ်လၢထံကစၢ်ကီၢ်ကစၢ်န့ၣ် အဂ့ၤလီၤမး မ့ၢ်အၢန့ၣ်နဃုခးအီၣ်တၢ်တဘၣ်ဘၣ်တဲဝဲ လီၤဒုးကၠီဘူၣ်တီၢ်န့ၣ် ဟဲက့ၤယီၤက့ၤဝဲအမါဒီးဟဲက့ၤ ကုဃုကၠီမ့ၢ်က့ၤဝဲဒီး မၤဘူၣ်မၤဘါက့ၤဝဲ အမံၤဘှါဒုးဟီၣ်ညါနီၤ အဖိမုၣ်အိၣ်တဂၤအံၤလီၤနီၤ အဖိမုၣ်သံနီၤ လီၤကၠီဘူၣ်တီၢ်န့ၣ် ဆိကမိၣ်ဝဲကီနီၤ တၢ်အံၤတၢ်ကဲထီၣ်သးဒီးအခါအံၤ အဝဲတၢ်ဃုခးအီၣ်လၢတၢ်ဘၣ်ဖးယံာ်ညါနီၤ ဖဲန့ၣ်တကတီၢ်န့ၣ် အဝဲ အီညီထီထံ အီညီသံးကတံၤဧါ အီညီမ့ၤဖှဲထံဧါဒီး အီဝဲတပှၢ်တၢၢ်န့ၣ် နီၣ်လၢသးဘၣ် လီၤန့ၣ်တဘျီဒီး တၢ်ကစီၣ်ဟူထီၣ်ဝဲတုၤလၢ သဝီသးပှၢ်အနၢ်ပူၤန့ၣ်နီၤ သဝီသးပှၢ်အီၤလၢညါကဒီး ကၠီဘူၣ်တီၢ်အပၢ်အီၤဒုး ဝဲဒၣ်ရ့လိာ်သးဘိဘိလီၤနီၤ ဃုခးအီၣ်ဘၣ်တကိးတၢ်ဒီးနီၤ သဝီသးပှၢ်န့ၣ် ဟဲဝဲလၢမိၤဆိကၠီဘူၣ်တီၢ်အအိၣ်န့ၣ် တဲဖိဒိၣ် မၤကဲတဂ့ၤတဲဝဲ နကဘၣ်ဂဲၤဆၢထၢၣ်ဒီး လူၤမၤသံက့ၤတၢ်အၢလၢဟဲမၤသံနမါတဒုန့ၣ်တဲဝဲ နကဘၣ်ပာ်ဆူၣ်နသးမးတဲအီၤ လီၤဒီးကၠီဘူၣ်တီၢ် မိၤဆိကၠီဘူၣ်တီၢ်န့ၣ် ကနၣ်ဝဲဒီးလိၤနၢ်ယံၤနီၤ အဝဲဂဲၤဒၢလီၤဒုး ကျ့ထီၣ်ဝဲအနးဘီလီၤဒုး ကိးထီၣ်ဝဲဒၣ်ကၠီလီၤဒုး ထံၣ်ညါန့ၣ်ဖျီ ဟးဃုနီၤ, ဟးဃုတၢ်န့ၣ် ဟးဃုညါတၢ်ပှၢ်တဘျုးပှၢ်ညါ, ဃုဝဲလၢမုၢ်ဆါခီလီၤ, မုၢ်နၤခီဒုတဘူၣ်ဘၣ်နီၤ, မုၢ်နၤခီနဃုကြီဘူၣ်ဘၣ် တၢ်လၢပှၢ်ကစၢၢ်ခိၣ်ပှၢ်လၢညါန့ၣ်, ကျိတအိၣ်ဒံးဘၣ်ကၠိန့ၣ်နီၤ, ဘျါအံၤပှၤသၣ်တအိၣ်ဒံးဘၣ်ဒုး နလဲၤနၢ်ကၠိဒုး တၢ်အိၣ်သးဂ့ၤဘၣ်နီၤ. တၢ်တဲဝဲလၢပှၢ်သ့ၣ်တဖၣ်န့ၣ် လီၤစၢ်ဖဲ ဘျါအံၤပှၤသၣ်အကၠိလၢကီၢ်သးဝးအကၠိမး ပှၢ်သ့ၣ်တဖၣ်န့ၣ် လီၤစၢ်လီၤနီၤ. အဝဲ လဲၤဃုဝဲလီၤဒုး တထံၣ်တၢ်နီတမံၤဘၣ်. မုၢ်ဟါန့ၢ်အီၤလၢပှၢ်ပူၤန့ၣ်, ထံၣ်ညါန့ၣ် ဘၣ်ထီၣ်မံဝဲလၢသ့ၣ်ခံန့ၣ်နီၤ, မုၢ်ဟါဒီး လီၤထီၣ်မံဝဲလၢသ့ၣ်ခံလီၤဒုး ပျိထီၣ်ဝဲနီၣ်ရဲၣ်နီၤ. သ့ၣ်လၢပှၤထီၣ်ဝဲတညီဘၣ်န့ၣ် အဝဲထီၣ်မံဝဲမး. ပျိထီၣ်နီၣ်ရဲၣ်လီၤဒုး ပျိကီကီ ထုးဝံၤကီကီ ပျိကီကီ ထုးဝံၤကီကီလီၤဒုး ထီၣ်ဝဲတုၤလၢသ့ၣ်ခံလီၤဒုးမံနီၤ. မံလီၤဒုး ထုးဝံၤနီၣ်ရဲၣ်လၢကၠီ နမ့ၢ်ထီၣ်သ့ၣ်န့ၣ်ထီၣ်လီၢ်တသ့ဘၣ်နီၤ. မံဝဲဒီပုၢ်ဝဲၢ်ခံဂၤန့ၣ် အကၠီသ့ၣ်နာ်က့လူကၠီယံၤနီၤ. လၢအပၢ်တဲပာ်ဝဲလီၤနီၤ, သုအိၣ်ခံဂၤဒီး တိစၢၤမၤစၢၤလိာ်သး ဝံထီၣ်စၢၤလိာ်သး ကွၢ်ထွဲလိာ်သုခံ. လၢတဝီပူၤဒုးတၢ်ပြၢထီၣ်လံနီၤ, ကၠီဘူၣ်ထီၣ်ဒီးအကၠီလဲၤတၢ်လီၢ်ခံန့ၣ် ပှၤ ဖးန့ၢ်ဘီၣ်သိၣ်ပှၢ်သံသၢဒုးဟဲညါန့ၣ်နီၤ. ဟဲညါန့ၣ် ဟဲယီၢ်တၢ်သီၣ်လၢသဝီချၢန့ၣ် ဃဲးကဲဃဲးကဲဃဲးကဲဃဲးလီၤဒုး ဟဲနုာ်လီၤလၢတဝီပူၤနီၤ. ကညီၤရုၢ်ရုၢ်နီၤ, တၢ်သၢဒုန့ၣ်န့ၣ် အနီၢ်ကီၢ်န့ၣ် အဝဲပျံၤဝဲမိၤဆိကၠီဘူၣ်ထီၣ်တီတီလီၤနီၤ. သဝီပူၤဒုးကၠီဘူၣ်ထီၣ်ဒုး မ့ၢ်ဝဲဒၣ်မိၤဆိလၢအခးချံဘျၢကတၢၢ်တဂၤလီၤနီၤ. ကၠီဘူၣ်ထီၣ်တအိၣ်ဘၣ်လီၤ, အဝဲဟဲထံၣ်ပှဲၤလၢတဝီပူၤဒီး ဘီၣ်သိၣ်ပှၢ်သံသၢဒုန့ၣ် တပြံဘၣ်. ဟဲလီၤဒုး ဟးကွၢ်တၢ်လၢပှၤဟံၣ်ဖီလာ်န့ၣ် အံၤမဲာ်ချံညါန့ၣ် တဖျၢၣ်တဖျၢၣ်တပြံဘၣ်နီၤ. သဝီသးပှၢ်ကွၢ်လီၤဝဲလီၤပျံၤလီၤဖုးနီၤ. အန့ၣ်တဘျီဒုး အဝဲဒၣ်ဖီၣ်အီၣ်ဝဲပှၤကျီၢ်ဖဲန့ၣ်သၢဒု, ဘီၣ်သိၣ်သၢဒုန့ၣ် ဖီၣ်ဝဲန့ၣ် သဝီသးပှၢ်အိၣ်လၢဒၢးပူၤန့ၣ် ခးလီၤညီဒီးချံနီၤ. ပပၢဒီးပပၢသဝီသးပှၢ်အစုဒုးဖးဆူၣ်ညါနီၤ. ခးလီၤဝဲန့ၣ်တနုာ်ဘၣ်စ့နီၤ. လီၤဒုး ဘီၣ်သိၣ်သၢဒုန့ၣ် ပှၤခးအီၤဘၣ်တဒုန့ၣ် သဝီသးပှၢ်ခးအီၤဘၣ်တဒုန့ၣ် တနုာ်ဘၣ် ဘၣ်တပျးအီၤ. မၤသးဒ်သိးလီၤတၢ်တဲဝဲဒၣ်ပှၤဖိသၣ်အစုလၢအတီၢ်ဝဲဒၣ်နၤန့ၣ် ဘၣ်လီၤကန့ၣ်လီၤ. နာ်က့ချံဒုးပှၤခးပၢပၢဒုးဆါအံၤလီၤနီၤ. ဘီၣ်သိၣ်တဒုန့ၣ် ကိးပသူထီၣ်ဝဲဒ်န့ၣ်ဒီး လီၤကဟုလီၤကညီၢ်န့ၣ် ဒူဖိတဝီဖိပျံၤတၢ်လၢကၠီနီၤ, ဆီမိၢ်ပှၢ် ဆီမိၢ်ဃုဂၤထွံၣ်ဂၤသ့ၣ် ပျံၤတၢ်လၢကၠီနီၤ, အိၣ်လၢဒၢးဖဲလာ်န့ၣ် ဘီၣ်သိၣ်သၢဒုန့ၣ် ကိးပသူထီၣ်နီၤ, သဝီသးပှၢ်ခးဆါအီၤဒံးဧါ. လီၤဒုးကၠီထီၣ်ဝဲပှၤကျီၢ်လီၤဒုး တခွ့ဝဲလၢပှၢ်ပူၤန့ၣ် လီၤမၢ်ပ့ၤ မုၢ်ဆ့ၣ်ထီၣ်လီၤဒုး မိၤဆိကၠီဘူၣ်ထီၣ်ဒီးအကၠီန့ၣ် ဟဲက့ၤဝဲနီၤ. ပျိလီၤက့ၤနီၣ်ရဲၣ်ဃဲဃဲလီၤဒုး ဟဲက့ၤဝဲလီၤဒုး ဟဲက့ၤလၢတဝီပူၤလီၤဒုး သဝီသးပှၢ်တဲအီၤလံနီၤ. ဘၣ်တဘၣ်န့ၣ် တၢ်လၢအမၤသံဝဲဒၣ်နမါဒုး တမ့ၢ်ပှၤဂၤဘၣ်နီၤ, ကဘၣ်မ့ၢ်ဝဲဒၣ်မနၤကၢၤ ဘီၣ်သိၣ်ပှၢ်သံသၢဒုန့ၣ်လီၤ တၢ်တဲအီၤ. အဟဲန့ၣ် ဒိၣ်တပှၢ်တၢၢ်န့ၣ် အ့ၣ်လီၤပျံၤညါနီၤ. သးခးအီၤလၢချံမးတနုာ်ဘၣ်. ကိးပသူဒ်န့ၣ် အ့ၣ်လီၤကဟုလီၤကညီၢ်န့ၣ် ဒူဖိတဝီဖိပျံၤတၢ်လၢကၠီ. သဝီသးပှၢ်တဲဝဲမိၤဆိကၠီဘူၣ်ထီၣ်ဒီးအကၠီန့ၣ်နီၤ, တဘၣ်လူၤလီၤတဂ့ၤ တဲဝဲ. သုမ့ၢ်လူၤနာ်က့ တမ့ၢ်လၢသုမၤကနၢၤဘၣ်, ဘီၣ်သိၣ်သၢဒုဒုး တၢ်ခးကွၢ်ဝံၤလံ. တၢ်စုဒုးဖးဆူၣ်ညါမးနီၤ, တၢ်ခးတနုာ်ဘၣ်. အဃိန့ၣ်ဒုး သုမ့ၢ်လူၤဒုး ဘၣ်တဘၣ်ကအီၣ်ကလီသုလီၤမးနီၤ. လီၤဒုးမိၤဆိကၠီဘူၣ်ထီၣ်န့ၣ် တဲအီၤ မ့ၢ်ကဲန့ၣ်ဒုးသးပှၢ်ဧၢ, ပသ့ၣ်ညါလၢပဒုၣ်ပဒါအိၣ်လံ, တၢ်ဒူတၢ်ကိးထီဒါပှၤအိၣ်လံ. ပမ့ၢ်တလူၤဘၣ်ဒုး ပတဝီပူၤဒုး ကဟဲနုာ်အီၣ်ဝဲဒၣ်မးမးန့ၣ် ပကမၤကယါလဲၣ်နီၤ. သဝီသးပှၢ်တဲအီၤတလိၣ်ဘၣ်နီၤ, သးတၢ်လဲၤခီဖျိဒုးအိၣ်တဆံးတက့ၢ်မးနီၤ, သးဖိသၣ်ခွါဂၤဒုး သးဟးဒီးနပၢ်န့ၣ် သးလဲၤဘၣ်ဘူးထီၣ်လၢမုၢ်နုာ်တကပၤန့ၣ် သးနၢ်ဟူဝဲကျိပိၢ်မးနီၤ. အဃိန့ၣ် သုမ့ၢ်လဲၤလၢနတပၤဒုး သုမ့ၢ်လဲၤဃုပှ့ၤန့ၢ်ဝဲဒၣ်ကျိဒုး သးဆိကမိၣ်ဒုးသုခးအီၤကသံမး ဘီၣ်သိၣ်သၢဒုအံၤ. ဘီၣ်သိၣ်သၢဒုဒုး တမ့ၢ်ဝဲဒၣ်ဘီၣ်သိၣ်လၢ ဒ်သိးပထံၣ်မုၢ်ဆ့ၣ်မုၢ်ဂီၤဘၣ်မး, ဘီၣ်သိၣ်သၢဒုဒုး ကဘၣ်မ့ၢ်ယၤသိး ထံကစၢ်ကီၢ်ကစၢ်လၢအအၢ, မ့တမ့ၢ်ထံကစၢ်ကီၢ်ကစၢ်လၢအဖိလၢအလိၣ်အၢသးဒီးလိၣ်သးလၢဘီၣ်သိၣ် ဖိလၢအနာ်က့ၣ်, ထံကစၢ်ကီၢ်ကစၢ်အဖိလၢအနာ်က့ၣ်ဒီးလိၣ်သးလၢတၢ်အၢတၢ်သီယဲန့ၣ်. အဃိန့ၣ် ပကဘၣ်ထီဒါမၤသံက့ၤအဝဲသ့ၣ်မး. လီၤဒုးမိၤဆိကၠီဘူၣ်ထီၣ်န့ၣ် တဲဒၣ်မ့ၢ်ကန့ၣ်ဒီးသးပှၢ်ဧၢနီၤ, ကျိတအိၣ်စ့တအိၣ်အါအါက့ၤဘၣ် လၢကလဲၤပှ့ၤကျိအဂီၢ်ဒုး, ပတဝီဖိဒုး ပဘၣ်မၤတကိးလၢသုတဲဝဲ, ထုးထီၣ်စၢၤလိာ်သးစ့ဂၤဘၣ်ဂၤဘၣ်, ဒ်သိးလၢပကလဲၤပှ့ၤကျိအဂီၢ်မး. ကျိဖဲဖဲန့ၣ်န့ၣ် အဝဲသ့ၣ်သ့ၣ်ညါလီၤနီၤ, တ တၢ်လၢကျိစိၤဖဲန့ၣ်န့ၣ် ကျိပၢၢ်ထီၣ်သီသီယါန့ၣ် တၢ်တဲဝဲကျိတခိၣ်န့ၣ်အပှ့ၤန့ၣ် ကလီၤလီၤလၢကျီၢ်တဒုညါနီၤ. မ့ၢ်သုနာ်တနာ်ဒုတလိၣ်ဘၣ်နီၤ. နဆိကမိၣ်ကွၢ်ထံထံကျိလၢနဃုဘၣ်ကီကီဒီး နဘၣ်လဲၤဟံးဘၣ်ယံာ်ယံာ်ဒု အပှ့ၤဒုကဘၣ်ဒိၣ်ဝဲလီၤနီၤ. အဃိန့ၣ် ဒူဖိသဝီဖိသ့ၣ်တဖၣ်န့ၣ် ပာ်ဖှိၣ်သးလီၤဒု တနီၤနီၤဆါလီၤက့ၤဝဲဒၣ်အကျီၢ်နီၤ. ဆါလီၤဝဲဒၣ်ကျီၢ်ဆၣ်န့ၣ်တဝီလၢအဂၤ တဝီလၢအိၣ်ဘူးဖဲန့ၣ် ဘျီဟ့ၣ်လီၤဝဲကၠီၤဘူၣ်တီၢ်န့ၣ် တဲဒၣ်လဲၤဒီးလဲၤဂ့ၤဂ့ၤ ကၠီၤဘူၣ်တီၢ်ဒု တဲဝဲဒၣ်ကၠီထံၣ်ညါနပိာ်သးခံကဲဒံးဧါတဲဝဲ. နမ့ၢ်ပိာ်သးခံဘၣ်ဒု သးလဲၤတဂၤဒုတညီဘၣ် ကျဲဝဲဒုတဲဝဲ. သးကဘၣ်မံတ့ၢ်လၢကျဲတဲာ်ပူၤတီၤတဲဝဲဒၣ်. အကၠီဒီးသးလဲၤသ့လီၤမး နာ်က့ခံဂၤဒုတစံးဆးဒံးဘၣ်တဲဝဲ. ကဘၣ်လဲၤကိးဒီး မိၤဆိလၢအဃုခးအီၣ်ညီနုၢ်တၢ်ဖဲတဂၤခံဂၤနီၤ. ဒီးသဝီသးပှၢ်စ့ၢ်ကီး မ့ၢ်ချုးမ့ၢ်ဒါဒီးလဲၤပိာ်သးခံတဲဝဲ. သဝီသးပှၢ်ဒီး သးဝဲဒုသးလဲၤတသ့ဘၣ်မး, သးကဘၣ်ခိးဝဲဒၣ်ဘီၣ်သိၣ်သၢဒု သးကဘၣ်ခိးမၤဆါအီၤတစဲးတမံၤ. မ့တမ့ၢ်ဘၣ်ဒု ဘၣ်တဘၣ်ကဟဲထီၣ်ဖျိလၢဒၢးပူၤမး မ့ၢ်တမၤဆါအီၤဘၣ်ဒု ဘျီဒီးအဝဲဆိကမိၣ်ဝဲဒီးကိးအံၤနီၤ လီၤဒု တဲဒၣ်ဒီးသဝီဖိသ့ၣ်ဒီး မ့မံဒီးထုးထီၣ်ပာ်သုဃီတဲဝဲဒၣ်. တၢ်လၢကစၢၢ်ခိၣ်လၢညါန့ၣ် ပှၤထုးထီၣ်ပာ်ဃီလီၤ နထီၣ်ဃီသ့ၣ်တပာ်ဘၣ်နီၤ. အန့ၣ်ဘျီဒု ဒူသဝီဖိဟ့ၣ်လီၤ ကျိချံပှ့ၤသ့ၣ်ကျိပှ့ၤသ့ၣ်နီၤ ကလီၤလီၤညါကျီလွံၢ်ဒုညါနီၤ. ဒ်သိးလၢကပှ့ၤဝဲဒၣ်ကျိချံအဂီၢ်ဒီးကျိမိၢ်ပှၢ်အဂီၢ်န့ၣ် တဘျီန့ၣ်တၢ် ကၠီဘူၣ်တီၢ်ကိးထီၣ်ဝဲသဝီဖိအကျါခံဂၤလၢဃုခးအီၣ်ညီနုၢ်တၢ် နၢ်ပၢၢ်ပှၢ်ဂ့ၢ်နီၤ, နၢၤသ့ၣ်နၢၤဝၣ်န့ၣ် ကိးထီၣ်ဝဲဒၣ်ကၠီဒီး လွံၢ်ဂၤန့ၣ်လဲၤဝဲထံၣ်ညါန့ၣ် လဲၤတၢ်တဲဝဲဒီးလဲၤထံၣ်ညါန့ၣ်ဖျိး လဲၤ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 ဖီမ့ၤလၢကျဲလီၤ အီၣ်မ့ၤလၢကျဲလီၤ. လဲၤလဲၤလဲၤမုၢ်ဘၣ်လီၤဒီးဃုလီၤဃုကျဲလီၤဒီးထီၣ်မ့ၤလၢသ့ၣ်ခံ ပျိထီၣ်ဒီးနီၣ်ရဲၣ် လီၤဒီးထုးဝံၤနီၣ်ရဲၣ်လီၤမံ မံမုၢ်ဝါထီၣ်လီၤဒီး ဆဲးလီၤကဒီးနီၣ်ရဲၣ်ဒီးဟဲက့ၤလီၤဝဲနီၤ. အဝဲဒၣ်ပာ်တ့ၢ်ဝဲဒၣ်နီၣ်ရဲၣ်တဘူၣ်ဘၣ်. မ့ၢ်ပာ်တ့ၢ်ဘၣ်ယိၣ်ဝဲလၢတၢ်အၢတၢ်သီကဟဲထီၣ်ဒီးကဟဲမၤအၢအီၤမး. တၢ်စုကဝဲၤဒ်သိးလၢချံၣ်သ့ၣ်ဒီသ့ၣ်ဒုးပာ်နီၤ နာ်က့ဒုးတမ့ၢ်တၢ်လၢတၢ်ပှဲၤဘၣ်. အဃိန့ၣ်လဲၤလီၤ ဝံဝဲဒီးစ့တဂၤတဘိနီၤ. လဲၤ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 တသီခံသီဒီးတုၤယံာ်လီၤနီၤ. မံလၢကျဲသၢနၤယါန့ၣ် တုၤဝဲလၢပျီပူၤ လၢမုၢ်နုာ်တၢ်သရ့ထံးတၢ်ပၢၤခိၣ်န့ၣ် လီၤလဲၤကးဝဲသဝီတဖျၢၣ်ဖျၢၣ်ဒီးသဝီဒီတဖျၢၣ်မးကျိလီၤတခိၣ် ကျိတခိၣ်နၤတချုးနီၤ. အဃိန့ၣ် ပှၤဟ့ၣ်အီၤတသ့ဘၣ်, ပှၤဆါန့ၢ်အီၤတသ့ဘၣ်နီၤ. ပှၤဝဲန့ၣ်ပှၤဘၣ်ဒီသဒၢပှၤသဝီအံၤနီၤ. လဲၤကးဝဲတဖျၢၣ်ဖျၢၣ်ဒီးကျိအိၣ်လီၤတခိၣ်, ဘၣ်တဖျၢၣ်ဖျၢၣ်ဒီးကျိမးတအိၣ်နီတဆါဘၣ်နီၤ. ဝဲဆိကမိၣ်ဝဲကီလဲၣ်နီၤ. မ့ၢ်ကန့ၣ်ဒုးပကဘၣ်မၤကယၤလဲၣ်, တၢ်အံၤပဟဲဒၣ်အံၤလီၤဘှံးလီၤတီၤဒီး ပကဟဲ, တမ့ၢ်လၢပကဟဲဃ့ကလီဘၣ်, ကျိန့ၣ်ပကပှ့ၤဒီး န့ၣ်ဘျီဒီးအဝဲလဲၤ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 လီၤဒီးတုၤလၢသဝီလၢဖှီၣ်သံတဖျၢၣ်န့ၣ်နီၤ. မိၤဆိဖဲန့ၣ်တဂၤန့ၣ် မိၤဆိတဂၤန့ၣ် အမံၤလၢကၠီၤဒူၣ်နီၤ. တမ့ၢ်စီၤဒူဘၣ်နီၤ, စီၤဒူၣ် စီၤဒူၣ် ဒ်သိးလၢပှၤဒူၣ်တၢ်ကပၤအံၤန့ၣ်, မိၤဆိကၠီၤဒူၣ်န့ၣ် အကျိအိၣ်ကဒီးခံခိၣ်က့နီၤ. မိၤဆိတဂၤန့ၣ် အီၤဒုးကဲဒၣ်အဖုလၢညါကၢၤန့ၣ်, အဖုအဒီပုၢ်ဝဲၢ်ခံဂၤန့ၣ် ပာ်တ့ၢ်ဝဲကျိဒီးလီၤစၢၤဝဲလၢအီၤ, ဒီးအဝဲန့ၢ်က့ၤဝဲနီၤ. အပၢ်န့ၣ် အပၢ်ကၠီၤကျိခံခိၣ်ဒဲးဒီး အပၢ်သံဒီးအပၢ်ပာ်တ့ၢ်န့ၢ်အီၤ, အဝဲယီၤဝဲခံခိၣ်ဒဲး ဘျီဒီးအဝဲတဲဒၣ်သိၣ်ဧၢနီၤ, ပကဟဲအိၣ်တကိးနၤ တဲဝဲဒၣ် ပကမံတ့ၢ်ဖဲလီၤနီၤ. ပဟဲတၢ်ဂ့ၢ်ဒုးနီၤ မိၤဆိကၠီၤဘူၣ်တီၢ်န့ၣ် တဲလိာ်သးဒီးကၠီၤဒူၣ်မး, ပဟဲဃုပှ့ၤကျိ, ဒ်သိးလၢပကက့ၤဒီးပကက့ၤခးသံဂ့ၤ, ဘီၣ်သိၣ်ဝံဘီၣ်သိၣ်နါလၢဟဲမၤတံာ်တာ်ပသဝီလီၤ တဲဝဲ. ဖဲန့ၣ်ကၠီၤဒူၣ်တဲအီၤန့ၣ်နီၤ, ကျိဒုးသးကဆါန့ၢ်နၤဒုး သးဆိကမိၣ်တဘၣ်ဘၣ်နီၤ. ကျိဝဲဒုးလၢသးပၢ်, သးပၢ်အပၢ်ဖးဒိၣ်အဖုဖးဒိၣ်ပာ်တ့ၢ်ဝဲဒၣ်န့ၢ်သးလီၤမး. နာ်က့သုမ့ၢ်လိၣ်ဘၣ်တပှၢ်တၢၢ်ဒုး တၢ်လၢပကဲပှၤကညီဒုး ပကဘၣ်နၢ်ပၢၢ်လိာ်သးမး. ကျိချံဒုးအိၣ်တအါဖျၢၣ်ဘၣ်, ကျိချံဖးနးယါနီၤ တၢ်တဲကိၤလၢညါကန့ၣ် ပှၤတ့ကျိသ့ၣ်တဘၣ်အံၤဘၣ်, ကျိန့ၣ် ပှၤလဲၤဟံးန့ၢ်လၢတၢ်လီၢ်ဖးယံာ်ကံလၢကီၢ်အဂၤ လၢကလုာ်အဂၤအိၣ်ဒီး ပှၤဟဲက့ၤကၠီၤယၤန့ၣ်လီၤ. တၢ်ကျိချံဒုးအိၣ်တအါဖျၢၣ်ဘၣ်နီၤ, အိၣ်လီၤဆံဆဲဖျၢၣ်လီၤ. သုလိၣ်ဘၣ်ဝဲဖျၢၣ်လဲၣ်မး. အဝဲတဲဝဲဒီး မ့ၢ်အိၣ်ဆံဆဲဖျၢၣ်ဒုး နကဘၣ်ပာ်လၢနကစၢ်ဂီၢ်က့ၤ, ဒီးနဆိကမိၣ်စ့ၢ်မးနီၤ, ကၠီၤဘူၣ်တီၢ်န့ၣ် တဲကၠီၤဒူၣ်န့ၣ် နဆိကမိၣ်စ့ၢ်မးနီၤ, ဘီၣ်သိၣ်ဒုးလဲၤမၤတံာ်တာ်သးတဝီ လဲၤအီၣ်သးတဝီကျီၢ်, တကးဒံးဘၣ်မၤသံသးမါဒံး တဲဝဲအဃိန့ၣ်ဒုး သၢဒုမး, သးကြၢးကၠီၤကျိချံပှဲၤဖျၢၣ်လဲၣ်. ကၠီၤဘူၣ်တီၢ်, ကၠီၤဒူၣ်ကနၣ်လီၤဝဲဒၣ်ဖုမၤဆၢဖုနီၤ, သၢဒုညါတဲဝဲ, နတၢ်အံၤဒုးနကဘၣ်ကၠီၤသးကျိချံခဲလၢာ်လီၤသ့. လံအီၤဒုးသးဆိကမိၣ်သး သးကဟ့ၣ်လီၤသုခံဖျၢၣ်တဖျၢၣ်အလီၢ်ဒီး, နာ်က့ဒ်လဲၣ်ဒ်လဲၣ် ပကတဲသကိးလၢခဲမုၢ်ဆ့ၣ်တၢ်ဂ့ၢ်ခါအံၤ တဲဒၣ်, အီထံအီနိအီၣ်မ့ၤအီထံဝံၤမံလီၤတဲဝဲ, လီၤမံဝဲန့ၣ် မံပၢၢ်လီၤဒုး, ကၠီဒူၣ်န့ၣ်တဲအီၤနီၤ, မ့ၢ်ကန့ၣ်ဒုး တဲဝဲဒၣ် ခွါသ့ၣ်ဧၢနီၤ သိၣ်သ့ၣ်ဧၢ တဲဝဲဒၣ်, ကျိဒုးသးကဟ့ၣ်လီၤသု, သးဆိကမိၣ်ဒီတနၤန့ၣ် သးကဟ့ၣ်လီၤသုကသ့ၣ်သၢဖျၢၣ်လီၤမး, သးကဘၣ်ပာ်တ့ၢ်ကျိချံသ့ၣ်တဖၣ်အံၤလၢခါဆူညါအဂီၢ် တၢ်ကီတၢ်ခဲမ့ၢ်အိၣ်ထီၣ်ဒံးတဲဝဲ သးကဟ့ၣ်လီၤသုဒီးသးကျိတခိၣ်မးတဲဝဲ, နာ်က့န့ၣ် အပှ့ၤအကလံၤဒုး ဒ်သိးသုနၢ်ဟူဒီးသုသ့ၣ်ညါလီၤနီၤ, ကျိတခိၣ်ဒုးကလီၤလၢဝဲကျီၢ်တဒုအပှ့ၤ, ကျိချံတဖျၢၣ် ကလီၤလီၤဝဲဒၣ် ဘဲၣ်တဒုအပှ့ၤ, ကျိချံတဖျၢၣ်ကလီၤလီၤဘဲၣ်တဒုအပှ့ၤနီၤ, ကျိချံသၢဖျၢၣ်ဒုးကလီၤလီၤဝဲကျီၢ်တဒုတဝးအပှ့ၤမးတဲဝဲ, ဖဲန့ၣ်န့ၣ် မိၤဆိကၠီဘူၣ်တီၢ်န့ၣ် ဟ့ၣ်လီၤဝဲကၠီဒူၣ်န့ၣ်ကျိန့ၣ်လီၤဒုး, အ့က့န့ၣ်, လီၤဒုးကၠီဒူၣ်တဲအီၤ သးဆါန့ၢ်သုဝံၤလံနီၤ သးကဟ့ၣ်လီၤသုသၢဖျၢၣ် ဒီးကျိတခိၣ်, သုခးန့ၣ် သုကဘၣ်ခးယလဲၣ်ကလဲၣ်, သုကဘၣ်ပညိၣ်အီၤယလဲၣ်ကလဲၣ်, သုကဘၣ်ဆ့ၣ်အီၤယလဲၣ်ကလဲၣ် သုမၤဘၣ်ဧါတဲဝဲ. ဖဲန့ၣ် ကၠီဘူၣ်တီၢ်တဲအီၤမၤတဘၣ်ဘၣ်, စးထီၣ်လၢဒိၣ်ထီၣ်တခီမ့ၢ်အံၤ ကဲထီၣ်မိၤဆိတဂၤန့ၣ်, ဃုခးအီၤလၢတၢ်လၢ တၢ်ဆဲးတၢ်ခးလၢချံၣ်လၢပျၢ်လီၤ. နာ်က့လၢချံၣ်လၢပျၢ်ဒုးသးစုဖးဘျၢညါမး ကၠီဘူၣ်တီၢ်တဲဝဲဒၣ်မိၤဆိကၠီဒူၣ်န့ၣ်. ဖဲန့ၣ်ကၠီဒူၣ်တဲအီၤမ့ၢ်လီၤမး တၢ်လၢပကဲမိၤဆိဒီး ပခးညီနုၢ်လဲၤညီနုၢ်က့ၤညီနုၢ်ဒုး ပဘၣ်ပာ်ပစု ပဘၣ်ဆ့ၣ်တီပစုယလဲၣ်ဘၣ်လီၤမး နာ်က့ကျိဒုးတဒ်သိးချံၣ်ဘၣ်အီၤတဲဝဲ. ကၠီဘူၣ်တီၢ်တဲအီၤ နကဘၣ်တိၢ်လီၤဝဲဒၣ်ဘျါအ့ၣ်သူဘျါအ့ၣ်ဝါ, ဒီးကသံၣ်ကဖီနီၤ, ဒီးပှၤသၣ်လူၣ်ချံနီၤ, အီၣ်ဝဲဒၣ်အကန့ၣ်ကန့ၣ်နီၤ ကၠီဘူၣ်တီၢ်ပျး ကၠီဒူၣ်ပျးအီၤလီၤဒုး, ကၠီဒူၣ်တဲအီၤမ့ၢ်ကန့ၣ်န့ၣ် သးကဘၣ်က့ၤပိာ်သုခံလီၤမးနီၤ သုခးဒီးသးတအဲၣ်ဒိးလၢသုခးဆိဝီၤသုကျိချံဘၣ် သုခးတဘၣ်ဘၣ်ကဒီး, သးကလဲၤပိာ်သုခံဒီး သးကခးပၠးသု, နာ်က့ဒုးသးလဲၤခးကၠီၤသုဘီၣ်သိၣ်ဒုး သုကဘၣ်ဟ့ၣ်သးဘူးအလဲမ့ၢ်ဂ့ၤတဲဝဲ. သးဝဲဒၣ်သးလိၣ်ဒၣ်သးသးသမူလၢအခးအီၣ်တၢ်လီၤမး, ကၠီဒူၣ်န့ၣ်တဲဝဲဒၣ်ကၠီဘူၣ်တီၢ်န့ၣ်, ကၠီဘူၣ်တီၢ်ဆိကမိၣ်ဝဲထံထံနီၤ တဲလီၤသးဒီးကၠီသ့ၣ် တၢ်အံၤ ကၠီဒူၣ်မ့ၢ်လဲၤလၢပအိၣ်ဒီး ပဟ့ၣ်ဘူးဟ့ၣ်လဲအီၤကန့ၢ်က့ဧါ, မ့ၢ်လဲၤခးကၠီၤပှၤတၢ်န့ၣ် မ့ၢ်လဲၤခးကၠီၤပှၤဘီၣ်သိၣ်န့ၣ်, ပမ့ၢ်က့ၤထဲပဝဲဒၣ်ဒီးက့ၤကၠီၤကျိဒီး ပတခးဘၣ်နီတဘျီဒီး ပခးဘီၣ်သိၣ်တဘၣ်ဘၣ်တဲဝဲ. အန့ၣ်ဘျီတဲဒၣ်တလိၣ်ဘၣ်နီၤ, မိၤဆိလၢအဝဲခံဂၤန့ၣ် တဲဝဲဒၣ်တလိၣ်ဘၣ်တဲဝဲဒၣ်, သးဝဲဒၣ်သးမ့ၢ်ဘၣ်ထုးဒီး, သးမ့ၢ်ဘၣ်ဆါလီၤသးကဆီသ့ၣ် သးမ့ၢ်ဘၣ်ဆါလီၤသးကျီၢ်ပနၢ်သ့ၣ် သးကဆါလီၤလီၤမး, အရ့ဒိၣ်လၢဘီၣ်သိၣ်သၢဒုန့ၣ် ကဘၣ်သံမး, မ့တမ့ၢ်ဘၣ်ဒီး ပကျီၢ်ပပနၢ်ပကဆီသ့ၣ်ကလဲၤတတၢ်လီၤမး, ပမ့ၢ်တမၤသံဘီၣ်သိၣ်သၢဒုဒံးဘၣ်န့ၣ် ကဟဲအီၣ်ဝဲဒၣ်တတၢ်လီၤမး, သဝီသးပှၢ်နာ်က့ဒုး ပက့ၤတဲလိာ်သးဒီးအကန့ၢ်လီၤမးတဲဝဲ. ဖဲန့ၣ်လီၤဒီး ကၠီဘူၣ်တီၢ်န့ၣ် တဲက့ၤဝဲဒၣ်ကၠီဒူၣ်န့ၣ် တဲဒၣ်, မ့ၢ်အန့ၣ်ခွါဧၢ တဲဒၣ် လဲၤပိာ်သးခံတဲဝဲ. ပက့ၤဒီး မ့ၢ်မၤနၢၤဂ့ၤဘီၣ်သိၣ်မူဒီး ပကဟဲဆှၢက့ၤနၤဂ့ၤဂ့ၤလီၤမး, လဲၤခးကၠီၤပှၤမး လဲၤပျးလိကၠီၤပှၤဘၣ်ခးယလဲၣ်ကလဲၣ်, ကၠီဘူၣ်တီၢ်နာ်က့ ခးပံဒံကျိအံၤလီၤနီၤ, ခးပံဒံတမ့ၢ်ဘၣ် ဒ်သိးလၢဘၣ်ယိၣ်ဝဲလၢကျိချံကလၢာ်မးနီၤ, ကၠီၤမၤဝဲကျိချံသၢဖျၢၣ်ဒီးသၢဖျၢၣ်လီၤနီၤ, တကၠီၤဝဲအါဖျၢၣ်ဘၣ် ကၠီၤဝဲသၢဖျၢၣ်လီၤ, ကဘၣ်ပာ်တ့ၢ်ဒံးဝဲခါဆူညါအဂီၢ်ဒံးနီၤ, လီၤဒီးအဝဲပာ်တ့ၢ်န့ၢ်ဝဲအဖိအမါကျိၣ်ဖိစ့ဖိလၢပှၤဟ့ၣ်လီၤကျိပှ့ၤကျိချံပှ့ၤန့ၣ်လီၤဒီး, လၢဖိမါကအီၣ်ကအီအဂီၢ်နီၤ အဝဲကလဲၤဒၣ်န့ၣ် ကဒံးတၢ်လၢအလါညါတဲဝဲ န့ၣ်ဘျီဒုးဟဲက့ၤဝဲနီၤ, ကၠီၤဒူၣ်သ့ၣ်နာ်က့ဖဲပျီပူၤတကွ့ၢ်န့ၣ်ဒုး, မိၤဆိလၢမံၤဟူသၣ်ဖျါ မိၤဆိလၢစဲးနီၣ်တဂၤအံၤလီၤနီၤ, ဟဲက့ၤဝဲလီၤဒုး, တုၤဝဲလၢတဝီပူၤန့ၣ်, မ့ၢ်လၢမိၤဆိကၠီၤဘူၣ်တီၢ်ဒုး လဲၤတဲလိာ်သးသဝီသးပှၢ်တၢ်ဂ့ၢ်တၢ်ကျိၤ သဝီသးပှၢ်ဒီးဘၣ်နီတမံၤဘၣ် အရ့ဒိၣ်လၢဘီၣ်သိၣ်သၢဒုကသံလီၤ, ဘီၣ်သိၣ်သၢဒုမ့ၢ်သံန့ၣ်, သးမ့ၢ်ဘၣ်ဟ့ၣ်လီၤသးကဆီဒီကရၢနာ်က့ သးဟ့ၣ်လီၤကဲလီၤမး, အန့ၣ်ဘျီဒုး အဝဲသးဆူၣ်လံန့ၣ်ဘျီဒုး, တၢ်တဲလၢအဝဲကွဲထီၣ်ဒီးတဝီသးပှၢ်ဒီးတဝီဖိတနီၤလီၤ လဲၤတ့ထီၣ်ဝဲဒၣ်ဒဲနီၤ, လၢတဝီခိၣ်ထီၣ်န့ၣ်, လၢဘီၣ်သိၣ်သၢဒုန့ၣ် ဟဲဝဲအကျိၤန့ၣ်နီၤ, တ့ထီၣ်ဝဲဒဲဖိကၠီလၢသ့ၣ်ခံလီၤဒုး မံတ့ၢ်ဝဲဒၣ်ဒီး ကၠီၤဒူၣ်ကၠီၤဘူၣ်တီၢ်ဒီးကၠီၤဘူၣ်တီၢ်အကၠီန့ၣ်နီၤ မံတ့ၢ်ဖဲန့ၣ်, နာ်က့န့ၣ်လၢ ယတဲသုတၢ်န့ၣ် တၢ်ပနီၣ်တစဲးနီၤ ဖဲကၠီၤဒူၣ်ဒီး ကၠီၤဘူၣ်တီၢ်လဲၤတၢ်အလီၢ်ခံ လဲၤလီၤလၢ ပျီပူၤ လဲၤလီၤဃုပှ့ၤကျိအလီၢ်ခံန့ၣ် ဘီၣ်သိၣ်သၢဒုန့ၣ် ဟဲဂဲၤကျီၢ်လၢတစှၤဘၣ်နီၤ, ဟဲအီၣ်ဝဲဒၣ်ကျီၢ်လၢတစှၤဘၣ် ဟဲဝဲကိးမုၢ်ဟါလီၤ. ဖဲန့ၣ်န့ၣ် ကၠီၤဒူၣ်ကၠီၤဘူၣ်တီၢ်ဒီးအကၠီန့ၣ် ထီၣ်ဝဲလၢဒဲဖိကၠီပူၤလီၤဒီး တဝီဖိသ့ၣ်တဖၣ်န့ၣ်က့ၤနီၤ, ခိးကနၣ်ဝဲလီၤ ခဲမုၢ်နၤဒုးကျိကပိၢ်ဆံးလဲၣ်, ခဲမုၢ်ဆ့ၣ်ဒုးကထံၣ်ဘၣ်ဘီၣ်သိၣ်အကၠိၣ်မ့ၢ်ကထံၣ်ဘၣ်လၢမိၤဆိသၢဂၤယၤကၠိၣ်လဲၣ်နီၤ, မ့မ့ၢ်လၢ မိၤဆိ ကၠီၤဒူၣ်ဒုး တဲဝဲဒၣ်ကၠီဘူၣ်တီၢ်သ့ၣ် ဒီးကၠီသ့ၣ်န့ၣ်နီၤ တဲဒၣ် တၢ်လၢပီၣ်သိၣ်တကလုာ်အံၤမး တုၤလၢအအီၣ်ပှၤကညီတုၤလၢအမၤသံနမါလံလီၤန့ၣ် ဘၣ်တဘၣ်န့ၣ် အလ့ၣ်တၢ်လီတၢ်သ့မးနီၤ. အဃိန့ၣ် သးမ့ၢ်အိၣ်ဒီးသးမ့ၢ်တဲသုတၢ်ဒီးကနၣ်သးကလုၢ်ယ့ၣ်, သုမ့ၢ်တကနၣ်ဘၣ်ဒုး အမ့ၢ်လီသုဒုး ဝံၤလီၤမးနီၤ. သုဘၣ်ကနၣ်သးကလုၢ်မး သးဟဲတၢ်အံၤဖးယံာ်ညါ သးဟဲမၤစၢၤသု သုဘၣ်ကနၣ်သးကလုၢ်. တၢ်တဲလၢကၠီဒူၣ်အီၤဒီးတၢ်လဲၤခီဖျိအါလံမးနီၤ ဘၣ်ဃးလၢပီၣ်သိၣ်ဝံၣ်ပီၣ်သိၣ်နးန့ၣ်. အန့ၣ်လီၤဒုး ကၠီဘူၣ်တီၢ်ဒီးအကၠီန့ၣ် တဲလိာ်သးလီၤဒုး တဲဒၣ်ဘၣ်ကနၣ်ကလုၢ်လီၤမးနီၤ. ကနၣ်သးကလုၢ် မုၢ်နၤခီတခါလီၤ မုၢ်ဆါခီန့ၣ် တလိၣ်ကနၣ်ဘၣ် ကနၣ်လၢမုၢ်နၤခီတခါလီၤတဲဝဲ. အန့ၣ်ဘျီတၢ် မုၢ်နၤခီလီၤဒုးလၢ ပှၢ်ပူၤန့ၣ် ကျဲဟဲက့ၤထီၣ်ဘိန့ၣ် တၢ်ခီၣ်လီၢ်သီၣ်လံနီၤ. ကၠဃး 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 ဟဲဝဲဟဲဝဲ အ့ၣ်ဖျါထီၣ်မးန့ၣ်နီၤ. ကၠီဘူၣ်တီၢ်ကွၢ်လီၤဝဲဒုး ဘီၣ်သိၣ်ပှၢ်သံသၢဒုနီၤ လီၤခွဲးတံၢ်ဝဲမိၤဆိကၠီဒူၣ်ဒီး အကၠီန့ၣ် အဝဲဒၣ်ခိးဝဲလၢကလဲၤမးနီၤ. ဂီၤထီၣ်ဂီၤထီၣ်တဲဝဲဟဲလံလၢန့ၣ် လီၤဒုး ကၠီဒူၣ်န့ၣ် ဆဲထီၣ်ဝဲကျိတဲဒၣ် နဘၣ်တံၤလီၤဘျါအံၤယၤအံၤ နဘၣ်ပၢနုာ်ကျိချံယၤအံၤ နဘၣ်ဂီၤလီၤယၤအံၤဒီး နဘၣ်ကွၢ်ဝဲဒၣ်တီတီအပဒ့ခါအံၤနီၤ. လီၤနဘၣ်ခွဲးအမဲာ်ခွဲးယၤအံၤတဲဝဲ ကျိန့ၣ် နဘၣ်ပလီၢ်သးအကထူနၤမး တဲဝဲဒၣ် နဘၣ်မၤနဖံဘၣ်ခိၣ်မ့ၢ်မး ကၠီဘူၣ်တီၢ်ကွၢ်ဝဲ အကၠီကွၢ်ဝဲနီၤ. ကျိဒုးပၢ်ခံခိၣ်အံၤနီၤ ကျိချံအီၤသၢဖျၢၣ်လီၤ. လီၤဒုးဂီၤလီၤဝဲဘၣ်ဘၣ်လီၤဒုး တၢ်တဲဝဲလၢ ကၠီဒူၣ်န့ၣ် တဲတၢ်သးကခးစၢၤသုတဒုမး အိၣ်ထဲခံဒုန့ၣ် သးကမၤဂ့ၤသုခးလီၤ တဲဝဲဒၣ် သးကခးပၠးသုလီၤမး တဒုအံၤ. ကၠီဒူၣ်န့ၣ်ခွဲးလီၤဝဲတီတီ ဘီၣ်သိၣ်ပှၢ်သံဒုန့ၣ် အခိၣ်သၣ်ဃံန့ၣ်နီၤ ပအိၣ်ထီၣ်မးဝဲ ထံဃီန့ၣ် ဘီၣ်သိၣ်ဒုန့ၣ် ရံးလီၤမးဝဲတဲတဲခီၣ်တဲတဲတဲနီၤ. ကျိချံန့ၣ် တမ့ၢ်ကျိချံလၢကလီကလးဘၣ်နီၤ. ကျိချံစၢန့ၣ်ဒုး ဘၣ်ဘီၣ်သိၣ်ဘီၣ်သိၣ်သံဘျီဃီလီၤ. အန့ၣ်လီၤဘီၣ်သိၣ်လၢတၢ်လီၢ်ခံ ဘီၣ်သိၣ်ဖးဒိၣ်လၢလီၢ်ခံခံဒုန့ၣ် က့ၤစံၣ်ဝဲလၢပှၢ်ပူၤနီၤ အပျံၤတၢ်မး. တနၢ်ဟူဘၣ်ကျိပိၢ်နီတဘျီအံၤဘၣ်ဘၣ်ဒီး ဘျီဒုးဟဲလီၤကွၢ်ဝဲ မိၤဆိကၠီဒူၣ်ဒီးကၠီဘူၣ်တီၢ်သ့ၣ်ဒီးအကၠီဟဲလီၤလီၤဒုး သဝီဖိနၢ်ဟူကျိပိၢ်တထံၣ်လံနီၤ. ကွၢ်ဝဲဒုးတဲဒၣ်တၢ်ဒုးဒုးသံလံတဲဝဲ သံလီၤတံၢ်အတလီၤတံၢ်အန့ၣ် ဖှဲးထုးထီၣ်အသးန့ၣ်တဲဝဲ. အဝဲကၠီဘူၣ်တီၢ်ထုးထီၣ်ဒီးလီၤဖှဲးထုးထီၣ်ဝဲဘီၣ်သိၣ်တဒုန့ၣ်အသး. ကၠီဘူၣ်တီၢ်တမံၤန့ၣ် သးဆါဘၣ်ဘီၣ်သိၣ်အံၤဒီးနီၤ. ဘီၣ်သိၣ်အီၣ်အမါန့ၣ်ပှၢ် အဝဲတူၢ်ဘၣ်တၢ်ပာ်မးနီၤ တူၢ်ဘၣ်ပာ်တၢ် တဘျီန့ၣ် တဲဒၣ်ဘၣ်မၤကယၤလဲၣ် တဲဝဲဒၣ် အိၣ်ဒံးခံဒုဒံးတဲဝဲ. လီၤဒုးကၠီဒူၣ်ဆိကမိၣ်ဝဲတကၠိလီၤတဲဒၣ် ပဘၣ်လူၤလီၤတဲဝဲ. ပမ့ၢ်တလူၤဒုး ဘီၣ်သိၣ်ခံဒုဒုး မၤသးဒ်သိးပမၤအ့န့ၢ်အီၤလီၤတဲဝဲ. လၢခံဒုးကဟဲအၢန့ၢ်အလီၢ်ဒံးမး. တမံၤန့ၣ် ပလူၤအီၤကချုးလၢတဟါညါအံၤလီၤ. ခဲမုၢ်ဆ့ၣ်တဟါသ့ၣ်န့ၣ် အသ့ၣ်ညါဝဲလၢပကျိအိၣ်လံန့ၣ် အဝဲလဲၢ်ထီၣ်လီၤမးနီၤ. အဃိန့ၣ် ဘၣ်လူၤတဟါညါအံၤလီၤ. တညါန့ၣ် လူၤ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 ဝဲလီၤဒုး မ့ၢ်ဘီၣ်သိၣ်ဒုန့ၣ်ဒုး ခွဲးထုးထီၣ်ဝဲအသးဝံၤလီၤဒုး ပာ်တ့ၢ်ဝဲဖဲန့ၣ်လီၤနီၤ. အိၣ်ထဲခံဒုန့ၣ် လူၤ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 ဝဲလီၤဒုး တပျၢ်န့ၣ် ထံၣ်ဝဲလၢကျဲဖးဒ့ခံဘိနီၤ. အတၢ်က့ၤစံၣ်အလီၢ်န့ၣ် စံၣ်လီၤဝဲလၢလၢခီတဘိ စံၣ်ထီၣ်ဝဲလၢထးခီတဘိ. န့ၣ်လီၤဒုး ကၠီဘူၣ်တီၢ်တဲဝဲဒၣ် အ့ မၤက့ၤကၢ်လီၤတဲဝဲဒၣ် အစံၣ်ပြၢမၤသးခံဘိတဲဝဲဒၣ်ခံဒုအံၤ ဖဲဖဲန့ၣ် မိၤဆိကၠီဒူၣ်တဲဒၣ် အဝဲဒုး သုခံဂၤသုဘၣ်ဆၢတဲာ်လီၤ. သုမ့ၢ်လဲၤလၢလၢခီတဂၤ သုဘၣ်ထီၣ်လၢထးခီတဂၤ. ခီဖျိလၢသးဝဲသးဟဲတမှံၤလီၤအဃိန့ၣ် ပှၤသ့ၣ်တဖၣ်အံၤသးတနၢၤဘၣ်တဲဝဲ, သးဟးတဘၣ်ဘၣ်မး, သးကဘၣ်ပိာ်သုခံတဂၤ. ဖဲဖဲန့ၣ် ကၠီဘူၣ်တီၢ်ဆိကမိၣ်ထံဝဲမ့ၢ်ယံၤနီၤ, တၢ်ကၠီဒူၣ်အီၤဒုးဟဲလၢတမှံၤယဲလီၤမ့ၢ်, ကျဲဆိဟးဝဲတဘၣ်ဘၣ်မး. ကၠီဘူၣ်တီၢ်တဲဟ့ၣ်လီၤသးကျိတခိၣ် လီၤဒုးသးကလဲၤလၢလၢခီဘၣ်, သုဝဲခံဂၤထီၣ်သုဝဲထးခီဘၣ်, ပကမၤလၢသံလီၤဘီၣ်သိၣ်ခံဒုဒုတဲဝဲ. ထံၣ်ညါန့ၣ်လဲၤ လဲၤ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  ကၠီဒူၣ်န့ၣ်လဲၤ လဲၤဝဲဒီးကၠီဘူၣ်တီၢ်အကၠီန့ၣ် လဲၤလဲၤလီၤအကျဲကတၢၢ်, ထံၣ်လၢဘီၣ်သိၣ်ဒုန့ၣ်ဘၣ်နီၤ, အတၢ်က့ၤလီၤမၢ်ဝဲချၢၣ်ဖးဒိၣ်တခိၣ်အခီၣ်ထံးန့ၣ် လီၤဒုးမ့မ့ၢ်လၢ ကၠီဘူၣ်တီၢ်ဒုးလဲၤဝဲအံၤလီၤနီၤ, မိၤဆိကၠီဘူၣ်တီၢ်န့ၣ် လဲၤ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 ဝဲတုၤလၢ ထံဆၣ်ပူၤတတီၤနီၤ, လၢပှၤဒိၣ်အထံ ပှၤဖဲးခုးဒိၣ်အထံလီၤလၢခုးခံလီၤလီၤဒုးအတၢ်န့ၣ်လီၤမၢ်. ဘျီဒုးဃူဃူဝဲတဘၣ်လၢၤဘၣ်နီၤ, အတၢ်ခီၣ်လီၢ်ဟဲက့ၤလီၤမၢ်ဖဲန့ၣ်လီၤ. တဘ့ၣ်အဖိလီၤဒုး တၢ်ခီၣ်လီၢ်ဟဲက့ၤသီၣ်တခါနီၤ လၢအလီၢ်ခံဘၣ်န့ၣ်, ဒ်သိးပှၤမုၢ်ဘှၢ်ဟီၣ်သီၣ်ပၠးန့ၣ် ဟုဟုနီၤ, ဒ်သိးလၢအသးဘၣ်ဒိဟီၣ်န့ၣ် မိၤဆိကၠီဘူၣ်တီၢ်ဒုးဒီး လါကပီၤကယီကယီနီၤ, လီၤဒုးဒီး အဝဲကၠီဝဲဒီး မ့ၣ်အူဒၢတခါအံၤနီၤ, မ့ၣ်အူဒၢလၢကပီၤယဲန့ၣ် အဝဲဒၣ်လ့ဝဲတၢ်မနုၤတ မတၤတဂၤလဲၣ်, ဟဲက့ၤဟီၣ်မးလၢပှၢ်, ဟဲဟီၣ်မးလၢပှၢ်ပူၤယါလဲၣ်. အတၢ်ဟ့ၣ်ထီၣ်ဟ့ၣ်ထီၣ်မ့ၢ်ဝဲလၢအနီၢ်နီၤ, အနီၢ်တဂၤဃီလၢ အကၠီအမါန့ၣ်မ့ၢ်နီၤ. တဲဒၣ်ဒီးနီၢ်န့ၣ် ဟဲဟီၣ်လ့န့ၣ် ဟဲဟီၣ်မးလဲၣ်တဲဝဲ, နဘၣ်က့ၤမတၤလဲၣ်တဲဝဲ. ဒ့ခွါဧၢ တဲဝဲဒၣ် ခဲကဲနဖိဒိၣ်ဒုဆိက့ကသံဘၣ်သးလီၤ တဲဝဲဒၣ်, လဲၤကိးက့ၤန့ၢ်သးနကၠီမ့ၢ်ချ့တဲဝဲ, နဖိဒိၣ်ဒုဆိက့ကသံဘၣ်သးလီၤ တဲဝဲဒၣ်, လဲၤကိးက့ၤနကၠီမ့ၢ်ချ့တဲဝဲ. ခဲကဲဒ်နဖိဒိၣ်ဒုတၢ်ကိၢ်ထီၣ်ဖးနးယါ တဲဝဲဒၣ်, အကစၢ်ဟီၣ်ကိးအပၢ်လဲၤလိာ် သးဃုကိးက့ၤနကၠီတဲဝဲဒၣ်. ကၠီဘူၣ်ထီၣ်တဲဒီးနီၢ်ဒီး နဟဲက့ၤမးလၢနကစၢ် နတတဲတဝီသးပှၢ်အီၤ, နတတဲပှၤကညီလၢတဝီပူၤဘၣ် ပိာ်ခွါသ့ၣ်ဟဲအီၤ. တဲတဘူၣ်ဘၣ်, တဲဒၣ်ဒ့ခွါဧၢ ဖးဖီမုၢ်တကွၢ်မုၢ်အံၤ နကကိးပှၤကညီသ့ၣ်အတိၢ်အနၢ်ဒိၣ်မးတဲဝဲ. အလီၤကၠီဘူၣ်ထီၣ်တဲ မ့ၢ်ကန့ၣ်ဒီး တၢ်ကလဲၤဃုစၢၤက့ၤနၤသးကၠီ, ခဲကဲသးဟဲလူၤဘီၣ်သိၣ်မးတဲဝဲ သးတထံၣ်လၢၤဘၣ်. သးကၠီန့ၣ်လဲၤထီၣ်ဝဲဒၣ်လၢထးခီတပၤမး. လီၤဒီးအနီၢ်ဂၤန့ၣ် တဲဒၣ်မ့ၢ်အီၤဒ့ဖိ, တၢ်မီၤစၢ်အနီၢ်တဂၤန့ၣ် အတဲတၢ်ဒီးအပုၢ်န့ၣ်နီၤ, တဖျါဆံးမးမဲာ်နီတစဲးဘၣ်နီၤ. တကွၢ်အဒ့ဖိမဲာ်အံၤဘၣ် ကွၢ်ဝဲလၢလိကျိတခိၣ်န့ၣ်နီၤ. အဒ့ဖိဒုးကၠီၤပာ်ကျိဒ်သိးလၢ ready ဘၣ် ဒ်သိးလၢကခးတၢ်ယၤန့ၣ်မး. အဝဲကွၢ်ဝဲလၢလိကျိတခိၣ်န့ၣ် တဖျါဆံးမဲာ်နီတစဲးဘၣ်နီၤ. ဒ်သိးလၢပှၤသူၣ်ထီၣ်သးထီတၢ်နီၤ. မၤသးဒ်သိးလၢကၠီဘူၣ်ထီၣ်န့ၣ် မၤကမၣ်အီၤတမံၤမံၤနီၤ. ကၠီဘူၣ်ထီၣ်န့ၣ် မၤသံဘၣ်ဒီပုၢ်ဒီဝဲၢ်တဂၤဂၤ အမဲာ်ချံန့ၣ် အအိၣ်ယါန့ၣ်နီၤ. ထံၣ်ညါန့ၣ်လီၤဒုး ကၠီဘူၣ်ထီၣ်န့ၣ်ဟဲက့ၤဝဲနီၤ, တဲဒၣ်နီၢ်မံၤန့ၣ်က့ၤတဲဝဲ, တၢ်ကလဲၤပၠးနၤကျဲ တၢ်ကလဲၤလၢမဲာ်ညါ သးကၠီန့ၣ်ထီၣ်လၢထးခီဘၣ်တဲဝဲ. လီၤဒုး ကၠီဘူၣ်ထီၣ်န့ၣ်လဲၤဝဲနီၤ, လဲၤဝဲလၢမဲာ်ညါဒီးအနီၢ်န့ၣ်အိၣ်လၢအလီၢ်ခံဒီးနီၤ. အနီၢ်ဒုးနံၤထီၣ်ကမူၣ်ကမူၣ်နီၤ, နံၤထီၣ်ဝဲဒ်သိးလၢ ကအီၣ်ဘၣ်ပှၤညီယါန့ၣ်မးနီၤ. ကၠီဘူၣ်ထီၣ်ဘၣ်ဒီးလၢကၠီဘူၣ်ထီၣ်န့ၣ်ဃၣ်လီၢ်ခံနီၤ, သးကတဲတဲအနီၢ်မး သးကတဲဝဲလၢ ဖိဒိၣ်န့ၣ် အဆိက့န့ၣ်လၢအဒိၣ်တဂၤမ့ၢ်ဆံးတဂၤလဲၣ်နီၤ, သးကတဲဝဲဒီးဃၣ်လီၢ်ခံဒီး ကွၢ်ဝဲအနီၢ်ဂၤ အမဲာ်သၣ်တဒ်သိးပှၤသးဘၣ်ဒိပှၤဖိဆိက့နီၤကဲဒီး အမဲာ်သၣ်နံၤထီၣ်ကမူၣ်ကမူၣ်ယါလဲၣ်. န့ၣ်တဘျီဒုး ဖဲန့ၣ်ကၠီဘူၣ်ထီၣ်သ့ၣ်ညါဝဲလံနီၤ, ပှၤတဂၤအံၤဒုး ဘီၣ်သိၣ်ဝံၣ်ဘီၣ်သိၣ်နးလီၤ တမ့ၢ်သးနီၢ်ဘၣ်နီၤ. ဒ်သိးကၠီဒူၣ်တဲတပာ်သးန့ၣ်နီၤ, တၢ်ဟဲလံၣ်တၢ်ဟဲလီတၢ်အိၣ်ဆူၣ်မးနီၤ, တၢ်လၢ ကၠီဒူၣ်န့ၣ်တဲတကိးဝဲဒၣ်ဒီး ကၠီဘူၣ်ထီၣ်သ့ၣ်ဖဲအခီၣ်တၢ်ခါန့ၣ် တဲလီၤဝဲအဂ့ၢ်အကျိၤသ့ၣ်အိၣ်လီၤမးနီၤ, ဘၣ်ဃးလၢတၢ်လံၣ်တၢ်လီန့ၣ်. ဖဲန့ၣ်ကၠီဘူၣ်ထီၣ်သ့ၣ်ညါဝဲလၢတၢ်တဂၤအံၤတမ့ၢ်လၢအနီၢ်ဘၣ်, တၢ်တဂၤအံၤကဲဘီၣ်သိၣ်ဝံၣ်ဘီၣ်သိၣ်နးတဘျီဃီန့ၣ်နီၤ, အဝဲပညိၣ်ဂီၤကျိဒီးပညိၣ်အီၤတချုးဒီးနီၤ, တၢ်ကဲထီၣ်မးလၢဘီၣ်သိၣ်ဖးဒိၣ်ဒုလီၤ တၢ်ဖီဂီၤညါန့ၣ်နီၤ. ဖီဝဲဘၣ်ညီကၠီဘူၣ်ထီၣ်အကံၣ်ဒုၣ်န့ၣ်နီၤ, ဖျါထီၣ်မးလၢအဃံန့ၣ်, ပှၤကၠီဘူၣ်ထီၣ်ဒုးကိးပသူမးဝဲန့ၣ်, လီၤကလူအံၤလီၤနီၤ. နကၠီဘူၣ်ထီၣ်ဒုးဖျဲၣ်လီၤနီၤ, ကဲမိၤဆိလီၢ်လံၤလီၤဒီး, အဝဲတၢ်ပျံၤတၢ်ခးညါဝဲ အနီၢ်န့ၣ်နီၤ, ခးဝဲဘီၣ်သိၣ်ဒုန့ၣ် အကိာ်ပူၤဒီးကိာ်ပူၤန့ၣ် ဆွံန့ၣ် ပိၢ်ထီၣ်ဝဲန့ၣ် ဘီၣ်သိၣ်ဒုန့ၣ် ခးလီၤလဲၤကွဲး, ကျိချံဖးဒိၣ်ညါနီၤ, ဘၣ်ဒီးကျိချံန့ၣ်တဖျၢၣ်တဖျၢၣ်, ကျိချံအိၣ်တဖျၢၣ်အံၤလီၤ. ဝဲဒုးသံလံနီၤ, ဘီၣ်သိၣ်ဒုဒုးသံ. ထံၣ်ညါန့ၣ် ကၠီဘူၣ်ထီၣ်န့ၣ် ဟဲက့ၤလူၤဝဲအကၠီန့ၣ်နီၤ, ဟဲက့ၤဝဲတူၢ်ကျဲတူၢ်ကျဲနီၤ, အကံၣ်ဒုၣ်ဒုး ကံၣ်ဒုၣ်ညၣ် ကံၣ်ဒုၣ်ဃံဖျါထီၣ်ညါဒုး ဖးနးညါ. ဟဲက့ၤလီၤဒုးပှၤ ဘီၣ်သိၣ်ဘီၣ်သိၣ်လိၣ်သးလၢပှၤကညီဒုးထံၣ်ဘၣ်နီတဘျီဘၣ်နီၤ, လိၣ်သးလၢသးနီၤတဲဝဲ. ဟဲက့ၤလီၤဒုး ဟဲက့ၤက့ၤလီၤက့ၤလူၤထီၣ်က့ၤဝဲအကၠီန့ၣ် လၢန့ၣ်ပၤန့ၣ်နီၤ, မ့မ့ၢ်လၢအကၠီဒုးနီၤ, အပုၢ်ဟဲက့ၤလူၤထီၣ်က့ၤအီၤလံတသ့ၣ်ညါဘၣ်နီၤ. အကၠီအိၣ်ဒီးမိၤဆိကၠီဒူၣ်န့ၣ် အိၣ်လီၤဒုး ထံၣ်ဝဲလၢပှၤဟဲသီၣ်ကဒီးတဂၤနီၤ. ဟဲသီၣ်လီၤတကွၢ်ဒီး တၢ်တဂၤအံၤဒုးယပုၢ်ဝဲတဲဝဲ, ယပုၢ်ဝဲကွၢ်ဒီး မိၤဆိကၠီဘူၣ်ထီၣ်တဂၤဃီဝဲ, တဲဒၣ်ဝ့ၢ်ကၠီ, ဝ့ၢ်ကၠီ, မၤယါလဲၣ် တဲသုလူၤဘီၣ်သိၣ်ချုးလံတဲဝဲ, ချုးဘၣ်တဲဝဲ. ဒီးဘီၣ်သိၣ်ဒုး တၢ်ခးသံခံဒုးလဲၤလံမးတဲဝဲ, တၢ်ခးသံလၢာ်ကၠီလံမး, အဃိန့ၣ်ပက့ၤလီၤတဲဝဲ. လီၤဒုးကၠီဒူၣ်သ့ၣ် ကၠီဘူၣ်ထီၣ်အကၠီသ့ၣ်တပာ်သူၣ်ပာ်သးနီတမံၤဒီး ဆိကမိၣ်ဝဲလၢကၠီဘူၣ်ထီၣ်ခးသံဘီၣ်သိၣ်နီၢ်ကီၢ်န့ၣ်, အနီၢ်ကီၢ်ဒုးတၢ်ဟဲကိးတၢ်တဂၤန့ၣ် တမ့ၢ်ဝဲဒၣ် ပှၤကညီဘၣ်နီၤ, ကဲဘီၣ်သိၣ်လၢအိၣ်တ့ၢ်အကတၢၢ်တဒုန့ၣ်မး. အန့ၣ်တဘျီတဲဒၣ်က့ၤလီၤ ပက့ၤလီၤတဲဝဲ. လီၤဒုးက့ၤလီၤဒုး တၢ်မီၢ်ကၠးဟဲကိးတၢ်န့ၣ် မၤသးဒ်သိးအသူၣ်တမုာ်အသးတမုာ်ဘၣ်နီၤ, အမဲာ်ချံန့ၣ်လံတကံအိၣ်တခါနီၤ, တၢ်လၢဘီၣ်သိၣ်န့ၣ် အနံၤဝဲဒ်သိးပှၤသးခုတသ့ဘၣ်နီၤ. အဃိန့ၣ် ကၠီဒူၣ်န့ၣ် ပာ်သူၣ်ပာ်သးဝဲတခါလၢအမဲာ်ချံနီၤ, ကၠီဒူၣ်န့ၣ်ကွၢ်ဝဲဃဲဃဲ မ့မ့ၢ်လၢ ကၠီဘူၣ်ထီၣ်အကၠီဒုးတပာ်သူၣ်ပာ်သးနီတမံၤဘၣ်. ဟဲက့ၤဝဲန့ၣ် ကၠီဒီးကျိတခိၣ်ကၠီအငၢၢ်နီၤ. လီၤဒုး ဟဲက့ၤဝဲလီၤဒုး ကၠီဘူၣ်ထီၣ်လၢဘီၣ်သိၣ်တဒုဃီလၢဟဲလိာ်သးလၢကၠီဘူၣ်ထီၣ်န့ၣ် တဲဒၣ်က့ၤဆိ သးကဟးလၢသုလီၢ်ခံတဲဝဲ. လီၤဒုးက့ၤ က့ၤပှၢ်ကၠီဒူၣ်ဒုးဟးလၢတၢ်ဘၢၣ်စၢၤ, ကၠီဘူၣ်ထီၣ်ကၠီဒုးဟးလၢတၢ်မဲာ်ညါ, ပှၤကၠီၤဒူဟးဒီးခံတတုၤလီၤတဒိၣ်ဘၣ်နၤ, တၢ်တဂၤအံၤမ့မ့ၢ်ကၠီၤဘူၣ်တီနီၢ်ကီၢ်ဧါတမ့ၢ်ဧါနီၤ, ကၠီၤဘူၣ်တီဒီးခးသံဘီၣ်သိၣ်ခံဒုဒဲးဒီးကဘၣ်သးခုဒီးအမဲာ်သၣ်အိၣ်မးလံတက့ၢ်ယၤအံၤလီၤပျံၤတၢ်လံ အန့ၣ်တဘျီတၢ်, တၢ်တဲဝဲလၢကၠီၤဘူၣ်တီအကၠီၤန့ၣ် ဟးလၢမဲာ်ညါဟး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 လီၤဒီး ကွၢ်ဝဲလၢမဲာ်ညါန့ၣ် အဒ့ဖိကၠီၤဘူၣ်တီန့ၣ် ဟဲက့ၤစံၣ်ထီၣ်အံၤနီၤ, ဟဲက့ၤစံၣ်ထီၣ်အကံၣ်ဒုလီၤလဲၤပၠးဒီးအဃံနီၤ, လီၤဒုးကွၢ်ဝဲဒီးအံၤ ဒီးယဒ့ဖိဒီးအိၣ်ကဒီးလၢမဲာ်ညါတဂၤ, ဒီးမုၢ်ကၢတဂၤဒီးယဒ့ဖိဒီးလၢလီၢ်ခံတဂၤယါလီၤ. ကွၢ်လီၤဒီးအလီၢ်ခံဒီး တမ့ၢ်လၢအဒ့ဖိဒီး အ့ၣ်ဂၤတၢ်လိၣ်ထီၣ်မးသးလၢဘီၣ်သိၣ်ပှၢ်သံတဒုန့ၣ်နီၤ, မ့ၢ်လီၤစဲးခီလီၤတစဲးကညီမးရုၢ်ရုၢ်နီၤ. လီၤတဖိဂီၤဝဲန့ၣ် ကၠီၤဒူၣ်အီၤဒုးဖျဲးမး, ကၠီၤဒူၣ်ပလဲၤသးချုးဒီး မ့မ့ၢ်လၢကၠီၤဘူၣ်တီကၠီပလဲၤသးတချုး, ဘီၣ်သိၣ်တဖိဂီၤညါန့ၣ် အဝဲ သးကခးဝဲမးန့ၣ် ခးဝဲမးတဘူၣ်လၢၤဘၣ်ဒီး အစုကနီၤကျိလီၤတဲာ်နီၤ. ဖဲန့ၣ်မိၤဆိကၠီၤဘူၣ်တီန့ၣ် ဟဲက့ၤစံၣ်ကီးဝဲန့ၣ်နီၤ တဘျံးဝဲကၠီကျိန့ၣ်နီၤ. ဘီၣ်သိၣ်ဒုန့ၣ် ဖီကၠီကချုးလီၤနီၤ အဝဲခးကညီဘီၣ်သိၣ်ဒုန့ၣ် အကိာ်ယူၢ်ဘိဒီးကိာ်ယူၢ်ဘိန့ၣ် ဘီၣ်သိၣ်ဒုန့ၣ် လီၤကၢဝဲပူၤနီၤ. ဖဲန့ၣ် ကၠီၤဘူၣ်တီကၠီဒုးတဲတၢ်မးတဘၣ်လၢၤဘၣ်နီၤ. တဲဝဲ အိၣ်တဘ့ၣ်အဝဲလီၤဒီး အပျ့ၤန့ၣ်ကတၢၢ်န့ၣ်လီၤ တဲထီၣ်ဝဲဒၣ် အ့အ့ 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 ဘီၣ်သိၣ်ဘီၣ်သိၣ်လိၣ်သးလၢပှၤကညီဒုးတထံၣ်ဘၣ်နီတဘျီဘၣ်တဲဝဲ. ဖဲန့ၣ်ကၠီၤဒူၣ်တဲအီၤလံနီၤ ယတဲပၠးသုဝံၤလံဒီး ဖဲပခီတၢ်လၢဒဲပူၤန့ၣ် တၢ်လံၣ်တၢ်လီအိၣ်အါမး တဲဝဲဒၣ်တၢ်လၢမုၢ်နၤခီန့ၣ်. အဃိန့ၣ် ပာ်သူၣ်ပာ်သးပလီၢ်က့ၤသးမးခါဆူညါန့ၣ် အန့ၣ်တဘျီဒီး ဘီၣ်သိၣ်သၢဒုန့ၣ်ဒုးသံဝဲနီၤ. မုၢ်ဆ့ၣ်ထီၣ်လီၤဒီး တဝီသးပှၢ်သၢန့ၣ် ဟဲဃုက့ၤဝဲဒၣ်လံနီၤ. မိၤဆိသၢဂၤမ့ၢ်မၤသးဒ်လဲၣ် မနၤကဒုးနၢ်ဟူကျိပိၢ်တထံၣ်တဲဝဲ. နီၢ်ကီၢ်ဒုးကျိဒုးပိၢ်ဝဲသၢထံၣ်နီၤ နာ်က့အီၤဒုး အဝဲခံထံၣ်အီၤဒုးယံာ်မးနီၤ နၢ်ဝဲတဟူလၢၤဘၣ်. နၢ်ဝဲဟူဝဲဖဲအဘူးဖဲသဝီခိၣ်တီၤထံလီၤ. ဟဲကွၢ်ဒုးဘီၣ်သိၣ်သံတဒုနီၤ. လီၤသဝီသးပှၢ်တဲဝဲဒၣ် အ ဘီၣ်သိၣ်သံတဒုလံ အဝဲခံဒုဒုးဘၣ်တဘၣ် မိၤဆိသၢဂၤန့ၣ် ကလူၤဝဲအသးနီၤ. တကၠိဖိလီၤဒုး သဝီသးပှၢ်န့ၣ်လူၤဃုဝဲန့ၣ် ဒီးအဖိအလံၤတဆၢန့ၣ် လဲၤဃုဝဲလီၤဒုး လဲၤဃုဝဲဘၣ်ဝဲဒၣ်လၢကျဲဆၢလၢတဒု လဲၤထီၣ်ကဒီးလၢကစၢၢ်ခိၣ် ပာ်ထံၣ်ကဒီးဝဲလၢပှၤခုးခိၣ်တဒုနီၤ. သၢဒုပှဲၤလံ ဟဲက့ၤဝဲ မ့မ့ၢ်ကၠီၤဘူၣ်တီဒီးကၠီၤဒူၣ်ဒီး ကၠီၤဘူၣ်တီကၠီၤဒုးဟဲက့ၤခိးပာ်တၢ်လၢတဝီပူၤလံနီၤ သးခုနီၤ. လီၤဒုးသဝီသးပှၢ်န့ၣ် ကုၢ်န့ၢ်ဝဲဘီၣ်သိၣ်ဘ့ၣ်လီၤဒုး ကုၢ်ဆါဝဲနီၤ ဖံးအညၣ်သ့ၣ်ဟဲက့ၤမၤအီၣ်က့ၤဝဲ အီၣ်အ့ၣ်စ့လီၤနီၤ တၢ်လၢဘီၣ်သိၣ်နာ်က့နအီၣ်န့ၣ်လီၤမး. အန့ၣ်ဘျီဒုးဟဲက့ၤလီၤဒုးတဲဒၣ် ပှၢ်တဲဒၣ် ဘျီညါအံၤဒုးပူၤဖျဲးလံမး, တၢ်အၢတၢ်သီဒုးတအိၣ်လၢၤဘၣ်တဲဝဲ. အဃိန့ၣ်ဒုး စံးဘျုးစံးဖှိၣ်ဝဲမိၤဆိကၠီၤဒူၣ်နီၤ. လီၤဒုး သဝီသးပှၢ်န့ၣ် ဟ့ၣ်လီၤက့ၤဝဲကဆီတဒုခံဒုညါနီၤ. ဒူဖိတဝီဖိသ့ၣ်ဟဲဟ့ၣ်ကျိၣ်ဟဲဟ့ၣ်စ့ ဖဲစ့အိၣ်တမံၤဧါန့ၣ် ဟဲမၤစၢၤက့ၤဝဲဒၣ်ကၠီၤဒူၣ်န့ၣ်နီၤ. န့ၣ်ဘျီဒုး ကၠီၤဘူၣ်တီဒုး ဘိၣ်ထီၣ်က့ၤဝဲအခီၣ်ဒံးဒီးတယီဒီး အိၣ်မံအိၣ်ဘျါက့ၤဝဲအခီၣ်ဒံးဘျါမး လဲၤလီၤဆှၢက့ၤဝဲမိၤဆိကၠီၤဒူၣ်လၢအတဝီန့ၣ် လဲၤလၢကျဲဒီးတဘၣ်လၢၤနီတမံၤဘၣ်နီၤ. လဲၤဝဲဂ့ၤဂ့ၤဒီး ကၠီၤဒူၣ်န့ၣ်တဲအီၤဒီး သုက့ၤအိၣ်လၢသုတဝီဒုး သုကျိဒုးအိၣ်, သုကျိချံဒုးတအိၣ်လၢၤဘၣ်နီၤ, နာ်က့သးဟ့ၣ်လီၤသုတသ့လၢၤဘၣ်. သုမ့ၢ်လိၣ်ဘၣ်ဒံးလၢလီၢ်ခံန့ၣ် ဟဲလီၤတဲတကိးအီၤဒီးသးဒီး သးကဃုကးန့ၢ်သုအဂ့ၤကတၢၢ်, သးကဃုပာ်ကျိချံပာ်သးမး. သုမၤစၢၤသး သးလဲၤမၤစၢၤသုဒီး သုမၤစၢၤက့ၤသးဒုး လီၤလၢက့တစှၤဘၣ်. ဘျီဒုး အိၣ်တကံၢ်အိၣ်တကိးဝံၤလီၤဒုး အီၣ်မ့ၤအီထံလီၤဒုး ကၠီၤဒူၣ်အမါခွဲးလီၤမ့ၤ အီၣ်မ့ၤအီထံဒီး မံ မံဒီးမုၢ်ဆ့ၣ်ထီၣ်ဒီးဟဲက့ၤထီၣ်နီၤ. ဟဲက့ၤထီၣ်ဒီးအကၠီလီၤဒုး ဟဲက့ၤဟဲက့ၤတုၤနီၤ. စးထီၣ်မုၢ်တနံၤန့ၣ်ဆူညါန့ၣ် ပှၤဒူဖိတဝီဖိဃုအီၣ်တၢ်တဘၣ်လၢၤနီတမံၤဘၣ်နီၤ. မ့မ့ၢ်မိၤဆိကၠီၤဘူၣ်တီဒုး မၤသံဝဲဘီၣ်သိၣ်ဘျီဒုးသးမံလီၤနီၤ. တဘျီန့ၣ် အမါသံ ဒီးဘီၣ်သိၣ်ဒုးသံ, ဘီၣ်သိၣ်ဒုးကဲဝဲကၠီၤဒူၣ်ခးသံတဒု, ကၠီၤဘူၣ်တီခးဝဲသံခံဒုနီၤ. လီၤဒီးအဝဲတဲလီၤက့ၤတၢ်ဂ့ၢ်တၢ်ကျိၤဒီး ဒူဖိတဝီဖိသ့ၣ်လၢခံဒီး ပလီၢ်က့ၤသး တဲဝဲဒၣ် တၢ်လၢပှၢ်ပူၤန့ၣ် တၢ်လံၣ်တၢ်လီအိၣ်အါမးနီၤ. ပမ့ၢ်ဟးန့ၣ်ဘၣ်ပလီၢ်သး ကလီသး ကလီပှၤအမျိုးမျိုးနီၤ. ကမၤလီၤသးကညီၤသးအိၣ်, ကမၤလီၤဆါမဲာ်သးအိၣ်, မၤလီၤဟီၣ်သးအိၣ်, ပလီၢ်သးတဲဝဲ. တၢ်လဲၤခီဖျိအံၤဒုး ကကဲက့ၤဖိကၠိလံၤကၠိတၢ်လဲၤ တၢ်မၤလိတမံၤမံၤနီၤ. ဒီးကၠီၤဘူၣ်တီန့ၣ် အိၣ်က့ၤဝဲဒၣ်န့ၣ် တုၤလၢအသးပှၢ်သံလီၤနီၤ, တဟံၣ်လၢအမါလၢသီအံၤဘၣ်နီၤ. ဒီးတၢ်တဲဖိတယုၢ်အံၤ ကတၢၢ်ကတာ်က့ၤဝဲဖဲန့ၣ်လီၤနီၤ. တၢ်ဘျုးတၢ်ဖှိၣ်လီၤ ဒီပုၢ်ဒီဝဲၢ်ဧၢနီၤ. တၢ်လၢပျၢၤအသီအသီဒုးအိၣ်ဒံးလီၤနီၤ, အဃိန့ၣ် ခိးကနၣ်ဘၣ်နီၤ. မ်ယွၤဆိၣ်ဂ့ၤက့ၤသု, ယွၤကမၤလၢပှဲၤသုတၢ်မုၢ်လၢ် လၢတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ ပာ်ဒိၣ်ယွၤနီၤ. တၢ်ဘျုးလီၤ. သုတၢ်လၢပျၢၤမ့ၢ်အိၣ်ဒီး ဟဲဆဲးကျၢယၤလၢ Facebook ပူၤဒီး ဟဲတဲဘၣ်ယၤဒီးသ့လီၤနီၤ, ယကတဲလီၤက့ၤနီၤ. မ်ယွၤဆိၣ်ဂ့ၤက့ၤသုလၢယ့ၣ်ၡူးခရံာ်အမံၤန့ၣ် ဆၢဂ့ၤသုလီၤ. တၢ်ဘျုးတၢ်ဖှိၣ်, ဟါလၢအဂ့ၤ, bye bye.